ဟါလၢအဂ့ၤကိးဂၤဒဲး, မ်ယွၤဒီးယ့ၣ်ၡူးခရံာ်ဘျုးထူဖိးဒီး အတၢ်ဆိၣ်ဂ့ၤအါ ကလီၤဘၣ်လၢပဝဲကိးနီၢ်ဂၤဒဲးအလိၤတက့ၢ်. လံာ်စီဆှံန့ၣ် မ့ၢ်တၢ်လၢအခီပညီယိာ်ဒိၣ်နီၢ်မး, အဃိဒီး ပဖးအီၤန့ၣ် ပနၢ်ပၢၢ်အီၤတလၢာ်ကဲၤဆီဘၣ်. ဝံၤလီၤန့ၣ် လံာ်စီဆှံတဆၢန့ၣ် ပမ့ၢ်ပာ်လီၤတၢ်တိာ်ထူပှၤဟီတရါတဂၤ အခီပညီဟဲထီၣ်တဂၤတမံၤလီၤ. ဒ်န့ၣ်အသိး ထါသ့ၣ်တဖၣ်စ့ၢ်ကီး အခီအိၣ်ဝဲဒၣ်နွံခီ, ထါအခီပညီန့ၣ် နထုးထီၣ်သ့နွံခီ, ဒ်န့ၣ်အသိးန့ၣ် တဟါညါအံၤ ပကမၤလိတၢ်ဂ့ၢ်ခိၣ်တီဒ်ဒီး လံာ်ယိၤဟၣ်အဆၢဒိၣ် 8 အဆၢဖိ 31, လံာ်ယိၤဟၣ်အဆၢဒိၣ် 8 အဆၢဖိ 31, မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤယူဒၤဖိလၢအစူၢ်က့ၤနာ်က့ၤအီၤတဖၣ်န့ၣ်, သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး, သုမ့ၢ်ယပျဲၢ်ယဘီၣ်အနီၢ်အသံးလီၤ. သုမ့ၢ်အိၣ်မ့ၢ်ဆိးလၢယကလုၢ်ကထါအပူၤဒီး သုမ့ၢ်ယပျဲၢ်ယဘီၣ်အနီၢ်အသံးလီၤ. အဃိဒီးပကမၤလိတၢ်ဂ့ၢ်ခိၣ်တီလၢအမ့ၢ်ဝဲဒၣ် ပျဲၢ်ဘီၣ်အနီၢ်အသံး, ပျဲၢ်ဘီၣ်အနီၢ်အသံး တၢ်လၢ ပျဲၢ်ဘီၣ်အနီၢ်အသံးန့ၣ် ပနၢ်ပၢၢ်အီၤဒ်လဲၣ်, ပကနၢ်ပၢၢ်တဂၤတမံၤလီၤ. ဒီးယကွၢ်လၢ line ဖီခိၣ်, အိးထီၣ် Facebook, ယကွၢ်ယထံၣ် ဖံသးပှၢ်တဂၤ, ပှၤဒိတၢ်ဂီၤန့ၣ် တရူးဘၣ်, တရူးဖံသးပှၢ်တဂၤန့ၣ် အဝဲဟဲဆူအဖိခွါအအိၣ်, ဟဲလၢအဖိခွါအအိၣ်လီၤဒီး မၤအသး အခီပညီန့ၣ် အီက့ညၣ်ပြဲး ပိာ်သံဃာ်သံလီၤ. ဒီးဟဲစိာ်ဝဲဒၣ် ကၠိကၠိအဲၣ် ထၢၣ်သွံဃာ်သံတဖျၢၣ် ဒီးဖဲန့ၣ်န့ၣ် ဟဲတုၤဘျီအဖိခွါတဲဒၣ်အံၤ, မိၢ်ဧၢ, ယတဲနၤ နမ့ၢ်သးဟဲယအိၣ်န့ၣ် ဆဲးဆိယၤဖိ, နတဆဲးဆိယၤဖိဘၣ်မလဲၣ်. ဒီးအမါ အဝဲကတိၤတၢ်ဒီး အဖိခွါန့ၣ်ကတိၤတၢ်ဒီး အမိၢ်ဖဲန့ၣ်ဝံၤန့ၣ် အဒဲးမုၣ်ဂၤန့ၣ် နၢ်ဟူဘျီဟဲဃ့ၢ်အီၤ, ဟဲဃ့ၢ်အီၤတဲဒၣ်, နမိၢ်တဂၤန့ၣ် ဒ်လဲၣ်ဒ်လဲၣ် တဘၣ်ပျဲအိၣ်တဂ့ၤ, မၢအက့ၤကဒါက့ၤ. အလီၢ်ဒီး အမိၢ်တဲဒၣ် မုၢ်သးကဟးအီၤမး သးကမံအီၤတနၤ, တမံဘၣ်ဒီး, နမ့ၢ်မံန့ၣ် နမ့ၢ်ပျဲမံနမိၢ်လၢဟံၣ်န့ၣ် ယဲယတအိၣ်ဘၣ်, ယကစံၣ်လီၤဟးလီၤ. ဖဲအပြဿနာထီၣ်ဘျီဒီး ပကတဲလၢ ဖံသးပှၢ်တဂၤန့ၣ် ဟဲက့ၤ, ဟဲက့ၤလီၤဒီး တိၢ်လၢအမွ့စါသမံဒီးအမွ့စါသးခံဂၤ, ဖဲန့ၣ်ဝံၤဒီး တဲအီၤဒၣ်, အိ မိၢ်ဧၢဒီး နသးလဲၤအိၣ်သကိးနဖိဒီး နဟဲက့ၤဘၣ်မလဲၣ်. တဲ ပှၤရၢန့ၣ် တထံၣ်တၢ်, တတၢ်, တတၢ်ဘၣ်အဃိန့ၣ် ယဟဲက့ၤကဒါအံၤလီၤ. ဘျီတၢ်တဲကဲ မ့ၢ်ဟဲက့ၤလၢဟံၣ် မ့ၢ်အိၣ်သကိးဝဲ, အလီၢ်ဒီး အစ့လၢဟဲဝံဝဲဒၣ် အစ့အဘိၣ်ဝဲန့ၣ် ထုးထီၣ်ဝဲ, ထုးထီၣ်ဝဲဒၣ်တဲဒၣ် ယဖိအတံၢ်နီၢ် ယဒဲးမုၣ်န့ၣ် တတၢ်ဒီးစ့ဝဲအံၤဘၣ်, တၢ်ဒၣ်လီၤလၢသုဒီမါဝၤခံဂၤလီၤ. အဝဲဟ့ၣ်ဝဲဒၣ်လၢ အမွ့စါသမံ အမွ့စါသးခံဂၤန့ၣ်လီၤ. အဃိဒီး တၢ်လၢပျဲၢ်ဘီၣ်အနီၢ်အသံး, မုၢ်မဆါတနံၤ နမ့ၢ်ကွၢ်လၢ live ဖီခိၣ်န့ၣ် တၢ်မၤလိအိၣ်အကလုာ်ကလုာ်လီၤ. အန့ၣ်တဂၤန့ၣ် လီၢ်အသး ကးပလံာ်လီၤ, လီၢ်အသးဃိးသံဃာ်သံဝံဒီးထၢၣ်ပံာ်နၢ်အဲၣ်တဖျၢၣ် လဲၤထံၣ်ပှၤဃ့အီၣ်ပှၤတၢ်တဂၤတဂၤပှၤတဒုးအီၣ်, အလီၢ်ဒီးပှၤနီၣ်ဟးထီၣ်လၢတၢ်အီၣ်အကျါပူၤ, ဘၣ်ဆၣ်သနာ်က့ဒီး လဲၤဃ့အီၣ်ဝဲဒၣ် ပှၤဖိယဖိယဖိတဂၤဒီး ပှၤဖိဖိယဖိတဂၤန့ၣ် ကွၢ်ဝဲသးကညီၤလီၤဒီး တၢ်အီၣ်လၢအဝဲအီၣ်ဝဲန့ၣ် ဒုးအီၣ်ဝဲ, ဒုးအီၣ်ဝဲလီၤဒီး အဝဲအီၣ်ဝဲဝံၤဘျီတဲဒၣ် ယမၤကွၢ်သုလီၤ. န့ၣ်ပှၤလၢ အခီပညီန့ၣ် ပှၤအဲၣ်ဘၣ်ပှၤဖိဖိယဖိ န့ၣ်အိၣ် ပကတဲလၢပှၤလၢအအဲၣ်ဘၣ်ပှၤဖိယာ်ဖိန့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်. ပှၤကဲဒိၣ် ပှၤထူးပှၤတီၤန့ၣ် တၢ်အဲၣ်ဘၣ်ပှၤဖိယာ်ဖိတအိၣ်ဘၣ်. သးဟးမၤကွၢ် အခဲအံၤနၤန့ၣ် နဖှီၣ်နယာ် နကၢကၢကီၢ်နီၤ. အဃိဒီးဘံၣ်နမဲာ် လၢအတၢ်ဘံၣ်အမဲာ်မ့ၢ်အတလၣ်ဒီးအစုညါသး လၢအတၢ်ထုးထီၣ်စ့အကဒိၣ် လၢအတၢ်ဒၢနုာ်လၢအစုပူၤ ခီပညီတၢ်လၢယအဲၣ်ဒိးတဲန့ၣ် တၢ်န့ၣ် ပျဲၢ်ဘီၣ်အနီၢ်အသံၣ်, ပျဲၢ်ဘီၣ်အနီၢ်အသံၣ်. အဃိဒီးပကမၤလိ တၢ်ဂ့ၢ်တၢတဘီန့ၣ် ပှၤလၢအအိၣ်ဒီးတၢ်နာ်ဂၢၢ်ကျၢၤတဖၣ်န့ၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. ပှၤလၢအအိၣ်ဒီးတၢ်နာ်ဂၢၢ်ကျၢၤတဖၣ်န့ၣ် မ့ၢ်ပျဲၢ်ဘီၣ်အနီၢ်သံၣ်လီၤ. ကဲ ပမၤလိလံာ်စီဆှံအဃိဒီး ပကအိးထီၣ်ဖးဝဲဒၣ် လံာ်လူၤကၣ်အဆၢဒိၣ် 8 အဆၢဖိ 47, 48. လံာ်လူၤကၣ်အဆၢဒိၣ် 8 အဆၢဖိ 47, 48 န့ၣ် တဲဘၣ်ပှၤမနုၤလဲၣ်. ပကဖးသကိးနီၤ. မ့ၢ် ဒီးတုၤပိာ်မုၣ်သ့ၣ်ညါလၢအအိၣ်တဒၢတသ့လၢၤဘၣ်ဒီးကနိးဝဲ, ပိာ်မုၣ်တဂၤအံၤ ဆါသွံၣ် 12 နံၣ်မ့ၢ်နီၤ, ဒီးအဝဲလဲၤထိးဘၣ်ဝဲဒၣ် ကူစါယါဘျါအသးတစှၤလၢၤဘၣ်. ဒီးဖဲန့ၣ်ထံၣ်ဝဲကစၢ်ခရံာ်ဟဲအဃိဒီးလဲၤထိးဘၣ်ဝဲ, ဒီးဖဲန့ၣ်န့ၣ် ကစၢ်ခရံာ်အံၤန့ၣ်သ့ၣ်ညါလၢတၢ်စိတၢ်ကမီၤဟးထီၣ်လၢ အခီပညီန့ၣ် လၢအပူၤမ့ၢ်နီၤ. အဃိဒီးပိာ်မုၣ်ဝဲန့ၣ် အိၣ်တဒၢအသးတသ့လၢၤဘၣ်, ဒီးပျံၤတၢ်, ဒီးဖဲန့ၣ်န့ၣ် တီၢ်လီၤဝဲလၢကစၢ်ခရံာ်အခီၣ်ထံး, ဒီးဖဲန့ၣ်ကစၢ်ခရံာ် ဒီးအဝဲဒၣ်စံးဘၣ်အီၤ, ဖိမုၣ်ဧၢ, ပာ်နသးခူတလ့ၢ်တက့ၢ်. နတၢ်နာ်မၤဘျါက့ၤလံနၤလံ, က့ၤမုာ်မုာ်တက့ၢ်. အခီပညီန့ၣ် အဝဲနာ်ဝဲန့ၣ် နာ်ဝဲလၢကစၢ်ခရံာ်န့ၣ် မၤဘျါသပှၢ်ကတၢၢ်လီၤ. သးမ့ၢ်ထိးဘၣ်လီၤတစဲးန့ၣ် သးဘျါက့ၤလီၤ. အဃိဒီး အဝဲထိးဘၣ်ဝဲဒီး ဘျါသပှၢ်ကတၢၢ်လီၤ. အဃိဒီးကစၢ်ခရံာ်တဲဒၣ် အဝဲပျံၤတၢ်အဆၢကတီၢ်န့ၣ် ကစၢ်ခရံာ်တဲဒၣ် ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ဖိမုၣ်ဧၢ, ပာ်နသးခူတလ့ၢ်, အခီပညီန့ၣ် ပာ်နသးဂၢၢ်ဂၢၢ်ကျၢၤကျၢၤ, နတၢ်နာ်န့ၣ်မၤဘျါက့ၤလံနၤလံ. အဃိဒီး ကစၢ်ခရံာ်န့ၣ်သိၣ်လိပှၤထီဘိတဘိယူၢ်ဃီလီၤ. ဒီးလံာ်လူၤကၣ်အဆၢဒိၣ် 8, 49, 50 အီၤ, ပကဖးသကိး. ကတိၤတၢ်ဖၢမုၢ်ဒီး ပှၤတဂၤဟဲဆူဘူၣ်ဘျီၣ်ခိၣ်အဟံၣ်, ဒီးစံးဘၣ်အီၤ, နဖိမုၣ်သံလံဝဲလံ, မၤတံာ်တာ်သရၣ်တဂ့ၤ. ဒီးယ့ၣ်ၡူးနၢ်ဟူဒီးကတိၤဆၢအီၤ, ဒီးစံးဝဲဒၣ်, ပျံၤတၢ်တဂ့ၤ, ထဲနာ်တၢ်တက့ၢ်, ဒီးတၢ်အုၣ်က့ၤခီၣ်က့ၤအီၤလီၤ. အဝဲအံၤစ့ၢ်ကီး ပှၤတဂၤန့ၣ် ဟဲဆူကစၢ်ခရံာ်အအိၣ်, ဒီးအဲၣ်ဒိးတဲဝဲဒၣ်လၢအဖိအိၣ်တဆူၣ်အဂ့ၤ ကဟဲကိးဝဲဒၣ်ကစၢ်ခရံာ်. ဘၣ်ဆၣ်သနာ်က့ ပှၤလၢယၤလူၢ်တဂၤ, ပှၤတၢ်ပၢၢ်ဆၢဟဲတဲဒၣ် အန့ၣ် စံးဘၣ်, နဖိမုၣ်သံလံ တဲဒၣ်, တဘၣ်မၤတံာ်တာ်လၢကစၢ်သရၣ်လၢတဂ့ၤ, တဘၣ်မၤတံာ်တာ်လၢကစၢ်ခရံာ်တဂ့ၤ, နဖိမုၣ်တအိၣ်လၢၤဘၣ်, နဖိမုၣ်သံလံ. ဒီးဖဲန့ၣ် ယဆိကမိၣ်လၢလံာ်စီဆှံအံၤတကွဲးဘၣ်, ဘၣ်ဆၣ်သနာ်က့ ပှၤတဂၤန့ၣ် အဝဲအဲၣ်ဘၣ်ဝဲအဖိမုၣ်ဖးဒိၣ်, ဒီးလၢပှၤတဲဒ်န့ၣ်အဃိ ဘၣ်တဘၣ်အဝဲအသူၣ်ကကၢ်သးကလီၤ တၢ်ဘၣ်ယိၣ်ဘၣ်ဘီအိၣ်လၢအသးကံၢ်ပူၤ, အဃိဒီးကစၢ်ခရံာ် နၢ်ဟူတၢ်ကတိၤဝဲန့ၣ်, ဒီးကတိၤဆၢဝဲဒၣ်, ပျံၤတၢ်တဂ့ၤ. အခီပညီန့ၣ် အဝဲနၢ်ဟူဝဲလၢအဖိမုၣ်သံလံတဘိန့ၣ် ဘၣ်ယိၣ်ဘၣ်ဘီဒၣ်လီၤ ပျံၤတၢ်, ကနီၣ်ကရဲၣ် အခီပညီန့ၣ် သူၣ်ကၢ်သးလီၤ, သူၣ်လီၤကတုာ်သးလီၤကတုာ်စ့ၢ်နီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်တဲဒၣ်ပျံၤတၢ်တဂ့ၤ, ထဲနာ်တၢ်တက့ၢ်, ဒီးကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. အဃိဒီး ပတၢ်လၢတၢ်နာ်အခါန့ၣ် မ့ၢ်တၢ်လၢ ပကတဲလၢ လီၤအိၣ်ဒိၣ်မး, အလီၤအိၣ်လၢ ပဘၣ်မၤဂၢၢ်မၤကျၢၤထီၣ်က့ၤ ပတၢ်နာ်နီၤ, ပဘၣ်မၤဂၢၢ်မၤကျၢၤက့ၤပတၢ်နာ်. ဘၣ်မနုၤအဃိလဲၣ်န့ၣ် ပတၢ်အိၣ်မူန့ၣ် ကစၢ်ခရံာ်ဟဲလၢဟီၣ်ခိၣ်ချၢန့ၣ် တဲဒၣ် ပှၤကိးနီၢ်ဂၤဒဲးန့ၣ် တဲဒၣ်လီၤတၢ်နာ်လီၤ. ဒီး ခီပီၣ်လဲၣ်ဂီၤဒီချံအဆၢကတီၢ် အပျဲၢ်ရၢန့ၣ် ကလံၤမုၢ်လီၤအဆၢကတီၢ်န့ၣ် ဒီးလဲၤကိးပၢၢ်ထီၣ် ကစၢ်ခရံာ် ဖဲကစၢ်ခရံာ်မံဘၣ်အသးအဆၢကတီၢ်န့ၣ် ကစၢ်ခရံာ်ဂဲၤဆၢထၢၣ်ဒူကလံၤဝံၤဘျီဒီးတဲဒၣ် အိၣ်ဖဲလဲၣ်သုတၢ်နာ်, အိၣ်ဖဲလဲၣ်သုတၢ်နာ်. အဃိဒီး ကစၢ်ခရံာ်န့ၣ် အဲၣ်ဒိးတဲဒၣ် ပှၤကိးဂၤဒဲး သုတၢ်နာ်မ့ၢ်အိၣ်ထဲသဘၣ်ချံ သုမၢကစၢၢ်သူၣ်ဝံၤအသးသ့လီၤ. ကစၢ်ခရံာ်န့ၣ် အဲၣ်ဒိးတဲဒၣ်လီၤလၢ ပဝဲ ပဘၣ်မ့ၢ်ပှၤသ့ၣ်တဖၣ်လၢ အသူၣ်လီၤပတၢ်စူၢ်တၢ်နာ် ဂၢၢ်ဂၢၢ်ကျၢၤကျၢၤန့ၣ်လီၤ. အဝဲအံၤ ပမ့ၢ်သူၣ်လီၤပတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤမးဒီး ပကမ့ၢ်ပျဲၢ်ဘီၣ်အနီၢ်အသံလီၤ. လံာ်ယိၤဟၣ်အဆၢဒိၣ် 5 အဆၢဖိ 46 တုၤလၢ 47. 46 တုၤလၢ 47. ကဲ ပမ့ၢ်ထံၣ်ပကဖးသကိး. လံာ်ယိၤဟၣ်အဆၢဒိၣ် 5 အဆၢဖိ 46 တုၤလၢ 47. အဂ့ၢ်ဒ်အံၤ, သုမ့ၢ်စီၤမိၤၡ့, အဂ့ၢ်ဒ်အံၤ, အဝဲဒၣ်ကွဲးတၢ်လၢယဂ့ၢ်ယကျိၤလီၤ. မ့မ့ၢ်သုမ့ၢ်တနာ်ဘၣ်အဝဲဒၣ်အတၢ်ကွဲးတဖၣ်ဒီး, သုကနာ်ယတၢ်ကတိၤတဖၣ်န့ၣ်ဒ်လဲၣ်. အဝဲအံၤ ပှၤအါဂၤ ပှၤဂီၢ်မုၢ်အါဂၤန့ၣ် ပကတဲဒ်လဲၣ်, တနီၤနီၤကဒူးကဒ့ဒီးပာ်ဒ့ၣ်ပာ်ကမၣ်ဝဲဒၣ်, တနာ်ဝဲဒၣ်ကစၢ်ခရံာ်ဘၣ်. အဃိဒီးကစၢ်ခရံာ်တဲဒၣ်, အဂ့ၢ်ဒ်အံၤ, သုမ့ၢ်နာ်စီၤမိၤၡ့ဒီး သုကနာ်စ့ၢ်ကီးယၤလီၤ. အဂ့ၢ်ဒ်အံၤ, အဝဲဒၣ်ကွဲးတၢ်လၢယဂ့ၢ်ယကျိၤလီၤ. တၢ်လၢစီၤမိၤၡ့ကွဲးတၢ် စးလၢ 1 မိၤၡ့န့ၣ်, တဆီတဆီန့ၣ် ကွဲးဒၣ်သးဂ့ၢ်သးကျိၤလီၤ. နမ့ၢ်ဖးန့ၣ် ဝံသ့ၣ်တဖၣ်ကွဲးတၢ်နာ်က့န့ၣ် ကွဲးဒၣ်ကစၢ်ခရံာ်အဂ့ၢ်လီၤ. အဃိဒီးဝံယၡါယၤတဲဒၣ် တဲဆိပာ်စၢၤအနံၣ် 700, တချုးကစၢ်ခရံာ်အိၣ်ဖျဲၣ်အခါန့ၣ် တဲဆိပာ်စၢၤ. အဃိဒီး စီၤမိၤၡ့စ့ၢ်ကီးကွဲးတၢ်ဂ့ၢ်န့ၣ် မ့ၣ်ၡံအၤကဟဲတဂၤန့ၣ် အဝဲကွဲးဒၣ်ကစၢ်ခရံာ်အဂ့ၢ်လီၤ. အဃိဒီးကစၢ်ခရံာ်တဲဒၣ်, သုမ့ၢ်နာ်စီၤမိၤၡ့အတၢ်ကွဲးဒီး သုဘၣ်နာ်ယၤန့ၣ်, ဘၣ်ဆၣ်သနာ်က့ဒီး သုတနာ်ယၤဘၣ်. စီၤမိၤၡ့န့ၣ်ကွဲးဒၣ်ယဂ့ၢ်ယကျိၤလီၤ. မ့မ့ၢ်သုမ့ၢ်တနာ်ဘၣ်အဝဲဒၣ်အတၢ်ကွဲးတဖၣ်ဒီး သုကနာ်ယတၢ်ကတိၤတဖၣ်န့ၣ်ဒ်လဲၣ်. ဒီးကစၢ်ခရံာ်န့ၣ် အဝဲအဲၣ်ဒိးကတိၤတၢ်, တၢ်ကတိၤန့ၣ် အါထဲလၢ တၢ်နာ်လီၤ, တၢ်နာ်လီၤ. လံာ်ဧ့ၤဘြံၤ 11:4 ဖဲန့ၣ်န့ၣ် တဲဒၣ် စီၤအ့ၤဘ့လးဟဲစိာ်တၢ်လုၢ်ဆူယွၤအအိၣ်, ဂ့ၤန့ၢ်စီၤကၤယံၤတက့ၢ်လၢတၢ်နာ်လီၤ. အဝဲ သရၣ်တနီၤနီၤမ့ၢ်ဟီတရါတၢ်န့ၣ် အဝဲတဲတဝဲကွၢ်, စီၤအ့ၤဘ့လးန့ၣ် ဟဲစိာ်ဝဲဒၣ် သိလၢအဘီၣ် မဲာ်တဲးလဲးလၢအဘီၣ်, စီၤကၤယံၤအံၤန့ၣ် ဟဲစိာ်ဒီး သ့ၣ်သူဝၣ်သး, အခီပညီန့ၣ် တၢ်သူတၢ်သၣ်အဃိဒီး ကစၢ်ယွၤတတူၢ်လိာ်အီၤဘၣ်. အဝဲတမ့ၢ်ဒ်န့ၣ်ဘၣ်ကွၢ်, လံာ်စီဆှံပာ်ဖျါထီၣ်ဝဲဒၣ် စီၤအ့ၤဘ့လးဟဲစိာ်တၢ်လုၢ်ဆူယွၤအအိၣ် ဂ့ၤန့ၢ်စီၤကၤယံၤတက့ၢ်လၢတၢ်နာ်, လၢတၢ်နာ်. အဃိဒီး ကစၢ်ယွၤတူၢ်လိာ်ဝဲဒၣ် စီၤအ့ၤဘ့လးအတၢ်လုၢ်န့ၣ်လီၤ. လံာ်ဧ့ၤဘြံၤ 11:17 န့ၣ်, လၢတၢ်နာ်စီၤအၤဘြၤဟၣ်ဘၣ်တၢ်မၤကွၢ်အီၤဒီး ပာ်ထီၣ်စီၤအံၤစဲးလီၤ. အဝဲလၢတၢ်နာ်, ကစၢ်ယွၤနာ်န့ၢ်စီၤအၤဘြၤဟၣ် လီၤတံၢ်လီၤဆဲး, အဃိဒီးမၢစီၤအၤဘြၤဟၣ်လဲၤ လုၢ်ထီၣ်အဖိ, လုၢ်ထီၣ်အဖိ, အဝဲအံၤလၢတၢ်နာ်လီၤ. တမ့ၢ်တၢ်အဂၤ, မ့ၢ်လၢတၢ်နာ်န့ၣ်လီၤ. ကဲ, ဆူညါတဘီန့ၣ် ခံဘီတဘီန့ၣ် ပှၤလၢအတီဒီးလဲၤတၢ်ဒီးယွၤန့ၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. ပှၤလၢအတီဒီးယွၤ ဒီးလဲၤတၢ်ဒီးယွၤန့ၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. လံာ် 1 မိၤၡ့ အဆၢဒိၣ် 6 ဆၢဖိ 9, ဒီးစီၤနိအၤမ့ၢ်ပှၤအတီ ဒီးပှၤအလၢအပှဲၤ, လၢပှၤတစူၢ်ဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. စီၤနိအၤန့ၣ် မ့ၢ်ပှၤအတီ, ပှၤဟီၣ်ခိၣ်ဖိအါဒံအါဂၤ အါအါကလဲာ်လီၤ. ဘၣ်ဆၣ်သနာ်က့ ကစၢ်ယွၤအိၣ်လၢမူခိၣ်ကွၢ်လီၤဝဲန့ၣ် တထံၣ်ပှၤအတီအလိၤအဂ့ၤအဝါနီတဂၤလၢၤဘၣ်. လၢတထံၣ်ဝဲဒ်န့ၣ်အဃိသတးဒီး အဝဲ သးကသ့စီဝဲဒၣ်ဟီၣ်ခိၣ်တဘ့ၣ်, သးကသ့စီဝဲဟီၣ်ခိၣ်တဘ့ၣ်အဃိဒီး ထံၣ်ဝဲဒၣ် စီၤနိအၤ မ့ၢ်ပှၤလၢအတီ ဒီးမ့ၢ်ပှၤလၢအလၢအပှဲၤ, အဃိဒီး အဝဲမၢစီၤနိအၤတ့ထီၣ်ကဘီ ဒီးအဒူၣ်ဖိထၢဖိ, မ့မ့ၢ်အဒူၣ်ဖိထၢဖိမ့ၢ်တီဧါတတီဧါဒ်တဲတဘၣ်, ဘၣ်ဆၣ်န့ၣ် လၢစီၤနိအၤအဃိန့ၣ် အဖိခွါသၢဂၤ, အမါ, ဒီးအဒဲၣ်မုၣ်သၢဂၤန့ၣ် မူဘၣ်ဝဲဒၣ်န့ၣ်လီၤ. ဒီးပကအိးထီၣ်ဖးလံာ်ယိၤဘးအဆၢဒိၣ် 1 အဆၢဖိ 8, လံာ်ယိၤဘးအဆၢဒိၣ် 1 အဆၢဖိ 8 န့ၣ် တဲဘၣ်ပှၤဒ်လဲၣ်. ယိၤဘးအဆၢဒိၣ် 1 အဆၢဖိ 8 ပမ့ၢ်ထံၣ် ပကဖးသကိးနီၤ. ဒီးယွၤစံးဘၣ်မုၣ်ကီၤလံၢ်, ပှၤလီၤဂာ်ယခ့ယပှၤစီၤယိၤဘး, ပှၤလၢအလၢအပှဲၤ, ဒီးအတီအလိၤ, ပှၤလၢအပျံၤယွၤ, ဒီးဟးဆှဲးတၢ်အၢတဂၤ တအိၣ်ဘၣ်လၢဟီၣ်ခိၣ်ချၢန့ၣ်, နကွၢ်ထံအီၤလၢနသးစ့ၢ်ကီးဧါ. ကစၢ်ယွၤ အခီပညီန့ၣ် အဝဲ တ့ၢ်စါဝဲ, ပတြၢၤဘၣ်ဝဲ, နာ်ဝဲ စီၤယိၤဘး လီၤတံၢ်လီၤဆဲးအဃိဒီး ဖဲကစၢ်ယွၤထံၣ်မုၣ်ကီၤလံၢ် အဆၢကတီၢ်န့ၣ် သံကွၢ်ဝဲဒၣ် နဟဲလၢဖဲလဲၣ်, တဲသးဟးဝ့ၤဝီၤလၢဟီၣ်ခိၣ်ချၢ, နဟးဝ့ၤဝီၤလၢဟီၣ်ခိၣ်ချၢန့ၣ် နထံၣ်ဘၣ်အီၤ ယခ့ယပှၤ ပှၤအတီအလိၤ ဒ်ယခ့ယပှၤစီၤယိၤဘးအသိး, တီဝဲလိၤဝဲ, ဒီးမ့ၢ်ပှၤလၢအဲၣ်ယွၤပျံၤယွၤ ဟးဆှဲးတၢ်အၢတဂၤ တအိၣ်ဘၣ်လၢဟီၣ်ခိၣ်ချၢန့ၣ် နကွၢ်ထံစ့ၢ်ကီးဧါ. ဒီးမုၣ်ကီၤလံၢ်အီၤတဲဒၣ် နဆိၣ်ဂ့ၤအီၤဧါ, နဆိၣ်ဂ့ၤအီၤအဃိဒီး အဝဲဘၣ်ဆိၣ်ဂ့ၤန့ၣ် ကတီဒီးနၤသၢ, နမ့ၢ်တဆိၣ်ဂ့ၤအီၤစ့ၢ်ကီးမး, နတၢ် မါတအဲၣ်နၤ, မါတတီဒီးနၤ, ကဲမ့မ့ၢ်ဒ်န့ၣ်န့ၣ် နသးမၤကွၢ်အီၤဒ်လဲၣ်. ဘျီကစၢ်ယွၤဟ့ၣ်တၢ်ခွဲးတၢ်ယာ်န့ၣ်, ဘျီဒီး မုၣ်ကီၤလံၢ် ဟ့ၣ်တၢ်ခွဲးတၢ်ယာ်လၢမုၣ်ကီၤလံၢ်အီၤ, မုၣ်ကီၤလံၢ်လ့ပစီလီၤ. မုၣ်ကီၤလံၢ်လ့ပစီ စီၤယိၤဘးတဆီဘၣ်တဆီ တဆီဘၣ်တဆီတုၤလၢ အဆၣ်ဖိကီၢ်ဖိသံလၢာ်, အပှၤမၤတၢ်ဖိသံလၢာ်, အဖိမုၣ်ဖိခွါသံလၢာ်, တၢ်ဖိတၢ်လံၤလီၤမၢ်လၢာ်, အနီၢ်ကစၢ်ဝ့ဒီးဒီတဂၤညါ, ဒၣ်လဲာ်န့ၣ် အဝဲအဲၣ်ယွၤပျံၤယွၤပာ်ဒိၣ်ယွၤလီၤ, တီဒီးယွၤလီၤ. ဒီးတုၤဒၣ်လဲာ်လၢအမါတၢ်တဲအီၤလၢ နဘၣ်ပာ်တီပာ်လိၤနသး, အခီပညီန့ၣ် နအဲၣ်ဒိးပာ်တီပာ်လိၤနသးတုၤလၢခဲအံၤဒံးဧါ, ဆိၣ်နယွၤဒီးသံတက့ၢ်. အဝဲတဲဒၣ်လၢဟီၣ်ခိၣ်တဘ့ၣ်အချၢန့ၣ် ပဘၣ်အမုာ်ထီဘိကသ့ဒ်လဲၣ်, တဘျီဘျီပကဘၣ်အဖှီၣ်သၢ, အဃိဒီး စီၤယိၤဘးန့ၣ် တမၤကမၣ်ကစၢ်ယွၤ, အဃိဒီး အဝဲ လဲၤတီဒီးကစၢ်ယွၤ, လဲၤတၢ်ဒီးကစၢ်ယွၤလီၤ. သန့ၤအသးလၢကစၢ်ယွၤအဃိန့ၣ် လၢခံန့ၣ် ကစၢ်ယွၤဆိၣ်ဂ့ၤက့ၤစီၤယိၤဘး, ဒိးန့ၢ်က့ၤတၢ်ဆိၣ်ဂ့ၤခံစး, အဖိမုၣ်နီၢ်ယမါမါ, နီၢ်ယမံမါန့ၣ် ဒိၣ်တၢ်ဂ့ၤန့ၢ်ဒံးပှၤဟီၣ်ခိၣ်ဖိခဲလၢာ်အဖိမုၣ်တက့ၢ်လီၤ. ကဲလံာ်ကတိၤဒိအဆၢဒိၣ် 4 အဆၢဖိ 18, ပကအိးထီၣ်ဖးသး လံာ်တၢ်ကတိၤဒိအဆၢဒိၣ် 4 အဆၢဖိ 18 န့ၣ် တဲဘၣ်တၢ်မနုၤလဲၣ်. ပမ့ၢ်ထံၣ်ပကဖးသကိး. မ့မ့ၢ်ပှၤတီပှၤလိၤအကျဲန့ၣ် မၤသးဒ်မုၢ်ဆ့ၣ်ထီၣ်အတၢ်ကပီၤ, ဒ်ယံာ်ဒ်ကပီၤ ဒ်ယံာ်ဒ်ကပီၤထီၣ် တုၤလၢမုၢ်ထူၣ်အသိးန့ၣ်လီၤ. ပှၤတီပှၤလိၤအကျဲ, တၢ်လၢပှၤတီပှၤလိၤအကျဲန့ၣ် လဲၤတၢ်န့ၣ် ဒ်ယံာ်ဒ်ကပီၤ, ဒ်ယံာ်ဒ်ကပီၤလီၤ. လီၤဒ်လဲၤတၢ်ဒ်ယံာ်ဒ်ကပီၤထီၣ်တုၤ လီၤဒ်လၢမုၢ်ထူၣ်အသိးလီၤ. အခီပညီကပီၤဆှံနီၤ, အဝဲပှၤတီပှၤလိၤ, မ့မ့ၢ်ပှၤတတီတလိၤအီၤဒုဒီး အဝဲလဲၤတၢ်န့ၣ် ဒ်ယံာ်ဒ်ခံလီၤ, ဒ်ယံာ်ဒ်ခံလီၤ. ဒီးယဖးဘၣ်လံာ်တကျိၤတဲဒၣ် သင်သည်တဲ့ အန့ၣ် သင်သည် အလင်းရောင်ထဲကို အလင်းရောင်ထဲမှာ သွားရင်တဲ့ သင့်နောက်ဟာ အရိပ် သင့်ရဲ့အရိပ်ဟာ သင့်နောက် တကောက်ကောက် လိုက်လိမ့်မယ်တဲ့။ သင်အမှောင်ထဲမှာ ရောက်ရင်တဲ့ သင့်အရိပ်တော့ သင့်နောက် မလိုက်တော့ဘူး။ နမ့ၢ်လဲၤလၢတၢ်ကပီၤန့ၣ် မုၢ်ကပီၤန့ၣ် နကဒုးန့ၣ် လဲၤပိာ်နခံထီဘိ ဘၣ်ဆၣ်နမ့ၢ်လဲၤတၢ်လၢတၢ်ခံးကျါန့ၣ် နကဒုးဒီးမးန့ၣ် တလူၤပိာ်နခံလၢၤဘၣ်. ဒီးယဖးယဆိကမိၣ်မ့ၢ်စ့ၢ်ကီး တၢ်ဂ့ၢ်ခါ မ့ၢ်စ့ၢ်ကီး ပမ့ၢ်အိၣ်မူလၢတၢ်ခံးကျါဒ်ဒီး ပှၤတနာ်န့ၢ်ပှၤလၢၤဘၣ်, ပှၤတမုၢ်လၢ် ပှၤမုၢ်လၢ်ပှၤတသ့လၢၤ, ပှၤပာ်ဂံၢ်ပာ်ဘါပှၤတသ့လၢၤ ယံာ်အီၤ ပလဲၤတၢ်န့ၣ် တဘၣ်တဲလၢတၢ်အဂုၤအဂၤ ပကဘၣ်ဆိၣ်ဂ့ၤအကျဲတဂ့ၤ, ဒီးပကဒုးဒၣ်လဲာ် တလူၤပိာ်ပခံလၢၤဘၣ်. ယပၢ်အိၣ်မူဒံးအခါဝဲ ဖးဘၣ်ဝဲလံာ်တဘ့ၣ်, ဖးဘၣ်ဝဲလံာ်ကစၢၢ်ဒိၣ်, ကစၢၢ်ဒိၣ်အလံာ်တဘ့ၣ်. တဘျီန့ၣ် ပှၤတဂၤန့ၣ် တဲဒၣ်လဲၤလုၢ်ထံ, လဲၤလုၢ်ထံအီၤတၢ်နၢမူဟဲ, တၢ်နၢမူခါန့ၣ် နၢမူ တဒ်သိးဖီဒၢးမ့ၢ် တဒ်သိးတၢ်နၢမူအဂၤ, နၢမူယ့ၣ်ယ့ၣ်ဖိ, ဟဲကဖီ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 လီၤဒီး ဖဲန့ၣ်အဝဲထံၣ်ဝဲဒၣ်လၢ တၢ်ပိာ်မုၣ်တဂၤ, ထံၣ်ဝဲတၢ်ပိာ်မုၣ်တဂၤဘျီဒီး လဲၤဃ့အဲၣ်ဝဲ, ဃ့အဲၣ်ဃ့အဲၣ်ဘျီဒီး လဲၤပိာ်အခံအီၤ တဲဒၣ်, ဃ့အဲၣ်ဝဲဘျီတၢ်ပိာ်မုၣ်အီၤတဲဒၣ် တမ့ၢ်ဘၣ် ယဲန့ၣ် ယအိၣ်လၢကစၢၢ်ဒိၣ်, ယမ့ၢ်ကစၢၢ်ဒိၣ်အမုၣ်, ဒီးယမ့ၢ်တၢ်သူတၢ်ပှီၤအမုၣ်, ဝဲပအိၣ်ဒီးပှၤဟီၣ်ခိၣ်ဖိအိၣ်ဒၣ်, အခီပညီန့ၣ် ပအိၣ်တသ့ဘၣ်. အဝဲတုၤထံၣ်ဘၣ်တၢ်ပိာ်မုၣ်လီၤ အိၣ်တသ့လီၤဒီး ဃ့အဲၣ်ဃ့အဲၣ်ဝဲ, ဃ့ပိာ်အခံဘျီဒီး လဲၤပိာ်ဝဲ, လီၤတၢ်ပိာ်မုၣ်အန့ၣ် မ့မ့ၢ်ဒ်န့ၣ် ဟဲပိာ်အခံ, ဟဲပိာ်အခံဘျီဒီး က့ၤဘျီဒီး ဃ့ကညးအပၢ်, ဃ့ကညးအပၢ်ဧၢ, တၢ်ပိာ်ခွါတဂၤအံၤ လီၤသးကညီၤဒိၣ်နီၢ်မး ဒီးယမီက့ၤအီၤန့ၣ် တက့ၤလၢၤ, အဘျီဒီး ယလဲၤလီၣ်ဖျါထီၣ်ဘၣ်ယသးတစဲးဘျီဒီး အဝဲဃ့အဲၣ်ဃ့အဲၣ်ယၤအဃိဒီး အဝံသးစူၤလီၤအပၢ်ဧၢ, ဒီးသးကညီၤမးန့ၣ် အမ့ၢ်ဒၣ်ပှၤကညီဒ်သိးသိးလီၤန့ၣ်, အဘျီဒီးအပၢ်န့ၣ်သးကညီၤအဖိမုၣ်တဲတၢ်ဘျီဒီး တူၢ်လိာ်ဝဲ, တူၢ်လိာ်ဘျီန့ၣ် တၢ်ပိာ်ခွါန့ၣ်အိၣ်အိၣ်ဘျီဒီး အဖိတဂၤ ဒီမါဝၤခံဂၤန့ၣ် အဲၣ်လီၤအသးဘျီဒီးအဖိတဂၤ, အဖိတဂၤဘျီဒီးအမါန့ၣ် တၢ်လဲၤဆူၣ်တၢ်, တဲဒၣ်ကွၢ်နဖိ, ယကလဲၤဆူၣ်တၢ်, နဖိမ့ၢ်ပၢၢ်ထီၣ်န့ၣ် တဘၣ်လီတၢ်တဂ့ၤနီၤ, တဘၣ်လီန့ၢ်နဖိအတၢ်တဂ့ၤ. အဘျီဒီး အဝဲ အဖိဂဲၤဆၢထၢၣ်ဘျီဒီး အမါတဲက့ၤဒံး, အမါလဲၤဆူၣ်တၢ်တဲက့ၤဘျီဒီး အဖိဟီၣ်လီၤ, အဖိန့ၣ်ကတိၤတၢ်သ့န့ၣ်, သ့အီၤတစဲးဘျီဒီး တဲဒၣ် ဖိခွါဧၢ ဟီၣ်တဂ့ၤ, မိၢ်မိၢ်လဲၤ, မိၢ်မိၢ်လဲၤလၢပှၢ်ကျါ ကဟဲက့ၤလီၤ. မိၢ်မိၢ်မ့ၢ်ဟဲက့ၤ ကဟဲက့ၤစိာ်နၤသကွံ တဘၣ်ဟီၣ်တဂ့ၤနီၤ. လီၤဒီးအဖိခွါန့ၣ် ကၢ်သကွံ, လီၤဒီး တုၤအပၢ်တဲဒၣ် မိၢ်မိၢ်မ့ၢ်ဟဲက့ၤ ကဟဲက့ၤစိာ်နၤသကွံ ဆိုတော့ အဝဲဘှံး, အမိၢ်ဟဲက့ၤဘျီဒီး အဖိခွါန့ၣ်ကိးလီၤ အမိၢ်, အိၣ်ဖဲလဲၣ်သကွံ, တၢ်မိၢ်အီၣ်သကွံ, အတဲ မိၢ်လဲၤဆူၣ်တၢ်န့ၣ် သကွံဘၣ်အိၣ်, ပပၢ်တဲမုၢ်ကနသးဟဲက့ၤစိာ်သကွံ, ဝ့ သးဝၤဒ်လီတၢ်လံ တၢ်တဘျီဒ်ကမၣ်လံ. အဘျီဒီးအပၢ်န့ၣ်တဲဒၣ် နဝၤန့ၣ် တတီတလိၤဘၣ်, မ့ၢ်ပှၤတဂၤလၢအလီတၢ်, အခဲအံၤလီန့ၢ်လၢအဖိခွါတၢ်, အဃိဒီးမၢအက့ၤကဒါက့ၤ. အလီၤဖဲန့ၣ် လီၤဝဲ အိၣ်ဝဲတသ့လၢၤ, လီၤဖဲန့ၣ်ဒ်လဲၣ်တဲဒၣ်, အဝဲသ့ၣ်ဒီမါဝၤခံဂၤကဘၣ်လီၤဖးလီၤ, အဝဲတအဲၣ်ဒိးက့ၤအီၤ, ဃ့ကညးအမါ, ဃ့ကညးဃ့ကညးအမါ, အမါတဲအီၤ နတက့ၤတသ့ဘၣ်, ယပၢ်မီက့ၤနၤလံ, နလီတၢ်အဃိန့ၣ် နတက့ၤတသ့လၢၤဘၣ်, နဘၣ်က့ၤလီၤ. လီၤဒီးဖဲန့ၣ် က့ၤအိၣ် 3 နံၣ်, က့ၤအိၣ်တီအိၣ်လိၤနသး 3 နံၣ်, မ့ၢ်ဝံၤမး, ဒီးယကလဲၤကွၢ်က့ၤနၤ, ယကလဲၤလီၣ်ဖျါထီၣ်က့ၤယသးလၢနၤ. ဒီးဖဲန့ၣ်အဝဲမၤတသ့ဒီးဟီၣ်ဟီၣ်ဟီၣ်လီၤဒီး သးသကုၤသးသကုၤမံဘၣ်သး, မံဘၣ်သးဒီးအမါန့ၣ် လဲၤသွဲၣ်ဒၣ်ခုၣ်ထံဘိသၢဘိ, ဒီးတုၤဝဲဒၣ်, ဒီးပာ်လီၤလၢထံဖီခိၣ်, ဒီးတီၣ်ထီၣ်အဝၤလၢခုၣ်ထံဘိအဖီခိၣ်, တၢ်သူတၢ်ပှီၤ, တၢ်သူတၢ်ပှီၤအဝဲ တီၣ်ထီၣ်လီၤအဝၤန့ၣ်လီၤထွံ, မံဘၣ်အသးလီၤထွံ, လီၤထွံဖုသံနီၣ်တဘျီဒီးက့ၤတုၤလၢအသဝီ, ဘျီဒီးအမါမ့ၢ်အိၣ်လၢဖဲလဲၣ်ဖဲလဲၣ်ဃုအံၤတဘၣ်. ဟါ ဖဲန့ၣ်တဘျီဒီး အဝဲအနၢ်န့ၣ် ကၠါယၤအီၤ, နၢ်ဟူဝဲဒၣ်လီၤ အမါတဲဒၣ် က့ၤအိၣ်တီအိၣ်လိၤနသး 3 နံၣ်, အဝဲက့ၤန့ၣ်တလီတၢ်လၢၤဘၣ်, တဲဒၣ်တီတီလိၤလိၤ, တတဲနါစိၤစ့ၢ်ကီးတၢ်လၢၤ, ပာ်အသး လၢတၢ်သးကဆှီအပူၤ ပာ်အသးတီတီလိၤလိၤ မ့ၢ်ကတိၤနာ်က့ တလီတၢ်လၢၤ. ဒီးလၢဒ်န့ၣ်အဃိန့ၣ် 3 နံၣ်ပှဲၤဒီး အမါန့ၣ် ဒုးဟ့ၣ်အီၤလၢတၢ်နၢမူ, ဖဲအဝဲဟဲလုၢ်ထံလၢထံကျိအခါန့ၣ် အမါဟ့ၣ်အီၤတၢ်နၢမူဘျီဒီး တၢ်နၢမူဘၣ်အီၤလီၤ. တၢ်နၢမူတခါအံၤ လၢညါထံၣ်ပူၤ အမါအဆိကတၢၢ်တၢ်နၢမူဝဲန့ၣ်, အဘျီဒီးအမါလီၣ်ဖျါထီၣ်အသးဘျီဒီး အဝဲစးထီၣ်လဲၤဖဲန့ၣ်တုၤခဲအံၤ တဟဲက့ၤလၢၤဘၣ်. အဃိဒီး ပှၤကညီန့ၣ် ယပၢ်တဲဒၣ် မ့မ့ၢ်ပယီၤန့ၣ် အဝဲအိၣ်ဒၣ် လူစုံကောင်, လူစုံကောင်, ဒ်သိး ကျန်စစ်သား ဘုရင့်နောင်, မ့မ့ၢ် ပဝဲပှၤကညီန့ၣ် ပ လူစုံကောင် လၢအမ့ၢ်ဝဲဒၣ် ပှၤဒူပှၤဃိၤ, ပှၤဒူပှၤဃိၤအိၣ်, ဒီးပှၤဒူပှၤဃိၤအပျဲၢ်န့ၣ် ပှၤသူပှၤပိာ်, တၢ်သူတၢ်ပိာ်အိၣ်ဝဲဒၣ်. အဃိဒီးပပှၤကညီအကျါန့ၣ် လၢညါန့ၣ် တၢ်သူတၢ်ပိာ်အိၣ်, တၢ်သူတၢ်ပိာ်အိၣ်အဃိဒီး ပပှၤကညီန့ၣ် အခီပညီန့ၣ် အသူသရ့ၣ်, သူသရ့ၣ်အိၣ်, ဘၣ်ဆၣ်လၢခံန့ၣ် ပှၤကညီန့ၣ် တၢ်သူတၢ်ပိာ်တအိၣ်လၢၤ, တၢ်သူတၢ်ပိာ်တအိၣ်အဃိဒီး တၢ်တီတၢ်လိၤတအိၣ်လၢၤ, တၢ်တီတၢ်လိၤတအိၣ်အဃိဒီး တၢ်သူတၢ်ပိာ်န့ၣ် လီၤမၢ်ကွံာ်ဝဲဒၣ် တဆီတဆီတဆီ, လီၤမၢ်တုၤလၢမုၢ်ဆါတနံၤ. အခဲအံၤတဘၣ်တဲလၢပအိၣ်ပၢၢ်ထံဘ့လး, ခူလၢဝ့ၢ်ဒံး, နလဲၤကစၢၢ်ခိၣ်ဒၣ်လဲာ်, တၢ်တီတၢ်လိၤတအိၣ်လၢၤ, လၢကစၢၢ်ခိၣ်ဒၣ်လဲာ် ပှၤတၢ်ဖိတၢ်လံၤဟါမၢ်, ပှၤပာ်အီၤဒ်သိးလၢညါတဘူးလဲၣ်. အဃိတၢ်တီတၢ်လိၤတအိၣ်, တၢ်တီတၢ်လိၤတအိၣ်အဃိဒီး တၢ်သူတၢ်ပိာ်လီၤမၢ်ကွံာ်ဝဲဒၣ်လီၤ. တၢ်သူတၢ်ပိာ်လီၤမၢ်ဘျီန့ၣ် ပဝဲပှၤပှၤကညီအသူအသရ့ၣ်သ့ၣ်တဖၣ်လီၤဒးကွံာ်ဝဲဒၣ်န့ၣ်လီၤ. အဃိဒီး အဝဲအံၤ မ့ၢ်လၢတၢ်တီတၢ်လိၤတအိၣ်အဃိဒီး တနံၤညါအံၤ တၢ်နီၤဖးခံ, တၢ်ဂ့ၢ်ခံဘီတဘီန့ၣ် ပှၤလၢအတီဒီးလဲၤတၢ်ဒီးယွၤန့ၣ် မ့ၢ်ပျဲၢ်ဘီၣ်အနီၢ်သံၣ်, ပတၢ်တီတၢ်လိၤတအိၣ် ပတမ့ၢ်အပျဲၢ်ဘီၣ်အနီၢ်သံၣ်, ပမ့ၢ်ပျဲၢ်ဘီၣ်အနီၢ်သံၣ်, ပှၤပာ်ပနီၣ်ဃာ်ပျဲၢ်ဘီၣ်အနီၢ်သံၣ်တသ့ဘၣ်. ကဲတၢ်ဂ့ၢ်သၢဘီတဘီ, ပှၤလၢအတိၢ်န့ၢ်ယွၤအတၢ်မၤလိာ်တဖၣ်န့ၣ် မ့ၢ်ပျဲၢ်ဘီၣ်အနီၢ်သံၣ်လီၤ. ကဲ, လံာ်လူၤကၣ်အဆၢဒိၣ် 14 အဆၢဖိ 39 န့ၣ်တဲပှၤလၢ ပကဖးသကိး, လူၤကၣ်အဆၢဒိၣ် 14 အဆၢဖိ 39. 33, လံာ်လူၤကၣ်အဆၢဒိၣ် 14 အဆၢဖိ 33, ဒ်န့ၣ်အသိး ပှၤလၢသုကျါအံၤ မ့ၢ်တညိကွံာ်ဘၣ်တၢ်ခဲလၢာ်ဒီး ကဲထီၣ်ယပျဲၢ်ယဘီၣ်တသ့ဘၣ်နီတဂၤဘၣ်. ပှၤလၢသုကျါ ပှၤလၢသုကျါ မ့ၢ်တညိကွံာ်ဘၣ်အသး အတၢ်ခဲလၢာ်, တၢ်လၢတၢ်ညိကွံာ်န့ၣ်, ကဲ ပမ့ၢ်ဖးလၢ ပကဖးဆၢကွၢ်လၢ အဆၢဖိ 25, 25 တုၤလၢ 27, ဒီးပှၤဂီၢ်မုၢ်ဖးဒိၣ်ပိာ်ထီၣ်အခံ, ဒီးဃၣ်ဃီၤအသး, ဒီးစံးဘၣ်အီၤ, ပှၤတဂၤမ့ၢ်ဟဲဆူယအိၣ်, ဒီးတသးဟ့ဘၣ်အမိၢ်ဒီးအပၢ်, ဒီးအဖိဒီးအမါ, ဒီးအဖိအလံၤ, ဒီးအဒီပုၢ်ဝဲၢ်မုၣ်, ဒီးအဒီပုၢ်ဝဲၢ်ခွါ, ဒီးအသးသမူဒၣ်ဝဲစ့ၢ်ကီးဘၣ်, ဒီးကဲယပျဲၢ်ယဘီၣ်တသ့ဘၣ်. ဒီးပှၤလၢအတယိးဘၣ်အထူၣ်စုညါ, ဒီးတပိာ်ဘၣ်ယခံဘၣ်န့ၣ်, ကဲထီၣ်ယပျဲၢ်ယဘီၣ်တသ့ဘၣ်. မ့ၢ်တညိကွံာ်ဘၣ် အမိၢ်အပၢ်အဟံၣ်ဖိဃီဖိ အဖိအမါအဖိအလံၤ ဒီပုၢ်ဒီဝဲၢ်, မ့ၢ်တညိကွံာ်ဘၣ်န့ၣ် ကဲထီၣ်ယပျဲၢ်ယဘီၣ်တသ့. အဃိဒီး မုၢ်မဆါတနံၤ နမ့ၢ်ကွၢ်မ့ၢ်စဲးကဲးဘၣ်, ပှၤတနီၤနီၤန့ၣ် ပှၤသုးခိၣ်ဖိဒီတဟံၣ်ညါန့ၣ် အသးဆီတလဲတဂၤလီၤ. ဆီတလဲအဖိမုၣ်တဂၤလီၤ. ဒီးဖဲန့ၣ်န့ၣ် အဝဲတိဖျိတၢ် အလီၢ်ဒီး ဒိးဘျၢထံ လီၤဆါက့ၣ်ဘဲလီၤ. ပာ်တ့ၢ်ကွံာ်အမိၢ်အပၢ်အဒီပုၢ်ဒီဝဲၢ် လၢအပူၤကွံာ်ခံနံၣ် သုကနၢ်ဟူပူၤဧါ, ယူၤဒိၣ်, ယူၤဒိၣ်အသဝီ, ပိာ်မုၣ်တဂၤန့ၣ် ဟဲအိၣ်ကၠိလၢပသဝီလီၤ, လၢသဘ့ၣ်ညိဖဲန့ၣ် border လၢသရၣ်ဒိၣ်ထူကဲမၤ border, ဒီးအဝဲတဲသးမ့ၢ်ဒိၣ်ထီၣ်န့ၣ် သးကဘျၢထံလီၤ. ဒီးတုၤအဒိၣ်ထီၣ်ဘျီန့ၣ် ဒီပုၢ်ဝဲၢ်ခံဂၤဘၣ်, အဒီပုၢ်ဝဲၢ်န့ၣ်တဂၤဒီးဆါဘျီသံ, သံဘျီအဝဲအိၣ်တ့ၢ်တဂၤ အဝဲတ့ၢ်တဂၤဘျီဒီး အိၣ်ဒၣ်လၢပှၤသုးခိၣ်အကျါလီၤ. မၤမၤဘျီဒီး ဟဲလၢသးယၤကိ, ဟဲလၢသးယၤကိဘျီ ဟဲဆူသရၣ်ဒိၣ်သးဝါစ့ၣ်အိၣ်ဘျီဒီး မၢသရၣ်ဒိၣ်သးဝါစ့ၣ်ဒိဘျၢ, ဒိဘျၢထံဝံၤ ပြဿနာထီၣ်, ဒိဘျၢထံ ပြဿနာထီၣ်ဘျီဒီး ပှၤအီၣ်လီဝဲဒၣ်အကလီၢ် 30, သရၣ်ဒိၣ်သးဝါစ့ၣ်ဘၣ်လီဝဲဒၣ်အကလီၢ် 30, အဘျီဒီး ဖိသၣ်မုၣ်ဝဲအံၤန့ၣ် မၢအတၢ်လဲၤပိာ်အခံ, ကဘၣ်လဲၤအိၣ်ဒီးသရၣ်ဒိၣ်သးဝါစ့ၣ်, တၢ်လၢအလိၤ, တၢ်လၢအသးလီ, တၢ်လၢအမိၢ်န့ၣ်သးလီန့ၣ် သရၣ်ဒိၣ်သးဝါစ့ၣ်ဘၣ်မၤန့ၢ်အီၤခဲလၢာ်, ဘၣ်ကွၢ်ထွဲအီၤ, ဘၣ်တဘၣ်ဒိဘၣ်ထံးဘၣ်, ဘၣ်တဘၣ်ဟါမၢ်ဘၣ်, ဘၣ်တဘၣ်ကီဘၣ်ခဲဘၣ်. ဟါ, သရၣ်ဒိၣ်သးဝါစ့ၣ်န့ၣ်ပျံၤ, ပှၤအီၣ်လီအကလီၢ် 30 တၢ်လၢယအဲၣ်ဒိးတဲန့ၣ် ဖိသၣ်မုၣ်ဝဲန့ၣ်န့ၣ် ဒိဘျၢထံန့ၣ် အဝဲစူးကွံာ် ညိကွံာ် အမိၢ်အပၢ်တကးဘၣ်, အဒီပုၢ်ဒီဝဲၢ်တကးဘၣ်, အဒူသဝီခဲလၢာ်ညိကွံာ်. အခဲအံၤဟဲအိၣ်လၢသရၣ်သးမုာ်အဟံၣ်, သရၣ်သးမုာ်အဟံၣ် မ့ၢ်ထီၣ်လံာ်စီဆှံကၠိဧါ, တၢ်ဖိဒိၣ်မုၣ်ဖိဝဲန့ၣ်, အဃိဒီးအဝဲညိကွံာ်, ညိကွံာ်ခဲလၢာ်. အဃိဒီးပတၢ်အိၣ်မူန့ၣ် အဆၢဖိ 33 တဲ ဒ်န့ၣ်အသိး ပှၤလၢသုကျါ ယမ့ၢ်တညိကွံာ်ဘၣ်အတၢ်ခဲလၢာ်ဒီး ကဲထီၣ်ယပျဲၢ်ယဘီၣ်တသ့ဘၣ်နီတဂၤဘၣ်. အဃိဒီး 2 ကရံၣ်သူး အဆၢဒိၣ် 5 အဆၢဖိ 17, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီ, တၢ်လီၢ်လံၤတဖၣ်ပူၤကွံာ်ဝဲ, ဒီးကွၢ်ကွၢ်, တၢ်ခဲလၢာ်ကဲလၢအသီလံ. အဃိဒီး ပမ့ၢ်အိၣ်လၢကစၢ်ခရံာ်အပူၤန့ၣ် တၢ်လီၢ်လံၤခဲလၢာ်န့ၣ် ဘၣ်ပူၤကွံာ်လီၤ, ပဘၣ်စူးကွံာ်လီၤ. အခဲအံၤပှၤဘျၢထံ, ပဝဲပှၤကညီ, ပတတဲဘၣ်, ပဝဲပပှၤကညီဖိန့ၣ်, ယဆီဝါဒၢဖိ, လၢညါန့ၣ် ဘုၣ်တၢ်ဆၣ်အိၣ်, ပှၤခရံာ်ဖိအဖိစၢအကီၢ်လၢလုၢ်အိၣ်, ပှၤခရံာ်ဖိအဖိလဲၤတွါဘ့ၣ်ဒ့ၣ်အိၣ်, ပှၤခရံာ်ဖိအဖိလၢ တၢ်စူၢ်တၢ်နာ်ကမၣ်အိၣ်ဝဲဒၣ်. ဆီမိၢ်အိၣ်အိၣ်ဘၣ်ဖီအီၤ, ဆီမိၢ်လီၤဖျီၣ်ဘၣ်ဖီအီၤ, ဆီလီၤဖျီၣ်ဘၣ်ဖီအီၤ, တၢ်မနုၤမနုၤဘၣ်ဖီအီၤခဲလၢာ်. ဒီးယသ့ၣ်နီၣ် ပှၤတဂၤ လဲၤမၤတၢ်လၢတၢ်မၢလီၢ်, လီၤလဲၤဘုၣ်ဝဲထီၣ်တၢ်မၢဖိန့ၣ်, တၢ်မၢဖိအဘုၣ်ဝဲထီၣ်လီၤအထီန့ၣ်, အိၣ်န့ၣ် ထီမိၢ်တဒုန့ၣ် အဖိဖှံလီၤလွံၢ်ဒု, လွံၢ်ဒုဒီးအမိၢ်လွံၢ်ဒုလဲၣ်. အဘျီဒီး ပှၤအီၣ်ဘှးအခိၣ်အဟဲတဲဒၣ်, သရၣ်, နထီမိၢ်ဝဲန့ၣ် နဘုၣ်တဂ့ၤဘၣ်, နဘၣ်ဖီလီၤ. ဘၣ်မနုၤလဲၣ်, တၢ်ဖှံလီၤအဝဲအံၤ, ပှၤကိးလၢဒၣ် ဝဲကဒ့ၣ်, မ့မ့ၢ်လၢထွံၣ်န့ၣ် ခွ့ကဒ့ၣ်, အခီၣ်လွံၢ်ခီ, လွံၢ်ခီန့ၣ် အဝဲဖှံလီၤထဲအမိၢ်လွံၢ်ဒုလိၤန့ၣ်. အဘျီသရၣ်န့ၣ် ဆိကမိၣ်ယၤခီယၤခီတၢ်ကီကွၢ်, ဘၣ်တဲဒ်လဲၣ် ဘၣ်ဆဲးဒ်လဲၣ်, အဝဲပအိၣ်ဖဲအံၤန့ၣ် ပတၢ်စူၢ်တၢ်နာ်ဒ်န့ၣ်လီၤ. မိၢ်လုၢ်ပၢ်လၢ်န့ၣ် နတဘၣ်ဘုၣ်ဘၣ်, နဘၣ်မၤသံ, နတမၤသံန့ၣ် ဘၣ်ဒိပဒူဖိသဝီဖိ. အဘျီအဝဲသ့ၣ်နီၣ်ဝဲအီၤ တၢ်သးပှၢ်အဖိအိၣ်ဃုဧါ, အဖိအိၣ်ထဲအပိာ်မုၣ်, တဲ မ့မ့ၢ်ဒ်န့ၣ်အတံၢ်, နမါနၤအံၤ နဘၣ်ဖီအီၤလီၤ. ဘၣ်မနုၤလဲၣ်, နမါအဖိ အပိာ်ခွါမးတအိၣ်နီတဂၤ အိၣ်ထဲအပိာ်မုၣ်. ဘျီအဝဲဝးအခိၣ်လီၤတဲ, အံၤနီၤ မ့မ့ၢ်ဒ်န့ၣ် မ့ၢ်စဲဃဲၤနီၤ, နမ့ၢ်ဖီအီၤနမါမ့ၢ်ဝံၤ ယကဖီအီၤယထီမိၢ်ဒု. အဃိဒီးတဘျီဘျီတၢ်နာ်, တၢ်စူၢ်တၢ်နာ်ကဒံကဒါအိၣ်ဝဲဒၣ်. ဒီးပှၤခရံာ်ဖိတနီၤနီၤလၢအတၢ်စူၢ်တၢ်နာ်တဂၢၢ်တကျၢၤ လၢတတိၢ်န့ၢ်ကစၢ်ယွၤအကလုၢ်ကထါ တဖးကစၢ်ယွၤအကလုၢ်ကထါဘျီဒီး ပှၤတဲလၢနုၤလၢန့ၣ်ဘျီ ဟးနာ်နးစိၤတၢ်အိၣ်ဝဲဒၣ်. အဃိဒီးလံာ်ယိၤဟၣ် 14:15 န့ၣ် သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တဖၣ်တက့ၢ်. တိၢ်န့ၢ်ယတၢ်မၤလိာ်တဖၣ်တက့ၢ်. ကဲ 5 မိၤၡ့ အဆၢဒိၣ် 8 အဆၢဖိ 6, ပကအိးထီၣ်ဖးစၢၤ. 5 မိၤၡ့ အဆၢဒိၣ် 8 အဆၢဖိ 6, ဒီးနဘၣ်တိၢ်န့ၢ် ယွၤနကစၢ်အတၢ်မၤလိာ်တဖၣ်, ဒ်သိးနကပိာ်အကျဲတဖၣ်, ဒီးပျံၤအီၤလီၤ. န့ၣ်ဧါ. ကဲ ယဲၢ်မိၤၡ့ အဆၢဒိၣ် 28 အဆၢဖိ 2. ယဲၢ်မိၤၡ့ 28 ဆၢဖိ 2. ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါဒီး, ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ, ဒီးချုးန့ၢ်နၤလီၤ. အဒီးတၢ်လၢ အဝဲအံၤအီၤဒ် ပကတဲလၢ လံာ်စီဆှံအီၤန့ၣ် လၢညါန့ၣ် ပှၤပာ်လၢလံာ်တၢ်သိၣ်တၢ်သီမ့ၢ်နီၤ. လံာ်တၢ်သိၣ်တၢ်သီအံၤ တဘၣ်ဟးထီၣ်လၢနထးခိၣ်ဘၣ်, ဘၣ်အိၣ်စဲဘူးထီၣ်ဂၤလၢနသးလၢာ်ဘ့ၣ်ဘၣ်လိၤ, နဘၣ်ရူအီၤ, နဘၣ်ဖးအီၤ, နဘၣ်တိၢ်န့ၢ်အီၤ. ယိၤၡူအဆၢဒိၣ် 1 အဆၢဖိ 8 ဖဲန့ၣ် အဝဲတဲဒၣ် လံာ်ဝဲအံၤတဘၣ်ဟးထီၣ်လၢနသးကံၢ်ပူၤ, ဘၣ်အိၣ်စဲဘူးထီၣ်ဃာ်လီၤ. နမ့ၢ်ဒိကနၣ်, နမ့ၢ်တိၢ်န့ၢ် ယွၤနကစၢ်အတၢ်မၤလိာ်တဖၣ်န့ၣ်, ဒ်သိးနကပိာ်အကျဲဒီးပျံၤအီၤလီၤ. နမ့ၢ်ဒိကနၣ်, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါဒီး, ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ, ဒီးချုးန့ၢ်နၤလီၤ. နလဲၤလၢပှၢ်ပူၤအီၤ ဘၣ်နၤ, နလဲၤလၢဝ့ၢ်ပူၤဘၣ်နၤ, နလဲၤလၢခိပူၤဘၣ်နၤ. အဝဲနမ့ၢ်အဲၣ်အီၤ, နမ့ၢ်တိၢ်န့ၢ်, နမ့ၢ်ဒိကနၣ်ကစၢ်အကလုၢ်ကထါန့ၣ်, ဖဲနလဲၤတပူၤလၢ်လၢ်, နလဲၤဖဲလဲၣ်ဖဲလဲၣ် တၢ်ဆိၣ်ဂ့ၤဘၣ်နၤခဲလၢာ်, အဝဲတၢ်ဆိၣ်ဂ့ၤကချုးန့ၢ်နၤလီၤန့ၣ် လံာ်စီဆှံတဲဘၣ်ပှၤတီတီလိၤလိၤန့ၣ်လီၤ. ကဲ လွံၢ်ဘီတဘီ, နမ့ၢ်သးအိၣ်မၤစၢၤတၢ်ဒီး, နမ့ၢ်အပျဲၢ်အဘီၣ်အနီၢ်အသံလီၤ. နမ့ၢ်သးအိၣ်မၤစၢၤတၢ်. အဃိဒီးလံာ်လူၤကၣ်အဆၢဒိၣ် 10 ဆၢဖိ 36, 37, ကအိးထီၣ်ဖးစၢ်, လံာ်လူၤကၣ်အဆၢဒိၣ် 10, 36, 37 တဲဘၣ်ပှၤမနုၤလဲၣ်. အဃၢၤဖဲလဲၣ်တဂၤလဲၣ်. ဒီးစံးဝဲဒၣ်, မ့ၢ်ပှၤလၢအသးကညီၤအီၤတဂၤလီၤ. ဒီးယ့ၣ်ၡူးစံးဘၣ်အီၤ, လဲၤမၤနဲဒ်န့ၣ်သိးတက့ၢ်. အဝဲအံၤကစၢ်ခရံာ်, ကစၢ်ခရံာ်အဝဲ နမ့ၢ်ဖးလၢလံာ်ယိၤဟၣ်ပူၤတဲဒၣ် တၢ်ကတိၤဒိတအိၣ်ဘၣ်န့ၣ် ကစၢ်ခရံာ်တကတိၤတၢ်ဘၣ်. အဝဲဟ့ၣ်ဝဲတၢ်ကတိၤအဒိသ့ၣ်တဖၣ်. အဃိဒီး အဝဲအံၤတဲဘၣ်ဃးဒီးပှၤၡၤမရံ, ပှၤၡၤမရံအဂ့ၢ် တဲဝံၤဘျီဒီး လီၤတဲဒၣ်အပျဲၢ်သ့ၣ်တဖၣ်, မၤသးဒ်န့ၣ်ဒီး နဆိကမိၣ်ဒ်လဲၣ်. ပှၤလၢပှၤသၢဂၤအကျါန့ၣ် မ့ၢ်အကဲလၢပှၤလီၤဘၣ်လၢတမျၢ်အကျါတဂၤ အပှၤလၢအဃၢၤဖဲလဲၣ်တဂၤလဲၣ်. ဒီးအဝဲအပျဲၢ်အဘီၣ်သ့ၣ်တဖၣ်စံးဝဲဒၣ်လၢ မ့ၢ်ပှၤလၢအသးကညီၤအီၤတဂၤလီၤ. ဒီးကစၢ်ခရံာ်တဲ, မ့မ့ၢ်ဒ်န့ၣ်ဒီး, ဒီးယ့ၣ်ၡူးစံးဘၣ်အီၤ, လဲၤမၤနဲဒ်န့ၣ်သိးတက့ၢ်. အဃိဒီးကစၢ်ခရံာ်အီၤန့ၣ် အဲၣ်ဒိးဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ အသူၣ်အိၣ်သးအိၣ် ဒီးမၤစၢၤတၢ်, မၤစၢၤတၢ်. အဃိဒီးပထံၣ်ဘၣ်လၢ ပတီအူဒီတဝ့ၢ်ညါအံၤ, ဖဲတၢ်ဒုးတၢ်ယၤပံာ်ပၢၢ်အကတီၢ်, ဒီးပဒီမါဝၤခံဂၤန့ၣ် တၢ်တဘျီန့ၣ် ပှၤဟဲခးစယၤကၠံအဆၢကတီၢ်, ပက့ၤလၢထီမါအံၤ, က့ၤလၢထီမါအံၤဒီး တၢ်တနၤန့ၣ် ပှၤခးဖဲန့ၣ်ဘျီဒီး ကဘီယူၤမုၢ်စံးထီၣ်ပှၤ ကဘီယူၤခးဝံၤဘှီဘျီဒီး, ဟ့ၣ်ပှၤဃ့ၢ်ပှၤတနီၤဟီ ဟီၣ်တနီၤဟီၣ်ဘျီဒီး အဟံၣ်ဖိဃီဖိလီၤပြံပြါလၢာ်, ဒီးကါလဲၤအိၣ်အခိၣ်ဘျီဒီး အဖိထီၣ် အမိၢ်အိၣ်တ့ၢ်, တၢ်နၤထီၣ်နၤလူထီၣ်ယၤလူထီၣ် ကါပှဲၤဘျီဒီး မီဃ့ၢ် မီဃ့ၢ် မီဃ့ၢ်, ဒီးပဒီမါဝၤခံဂၤန့ၣ် ပဟဲ ဘျီဒီးတုၤလၢတၢ်ကျဲဖဲန့ၣ် လၢကျဲခိၣ်ထီဖဲန့ၣ် ပယီၤမုၣ်ဒီးန့ၣ် တဂၤတဂၤတဂၤတဲဒၣ် ပကမၤစၢၤအီၤဒ်လဲၣ်, အနံၤတဂၤဆါဝဲဒၣ်ထံမိၢ်တိၤသးလီၤ. အဘျီဘိၣ်ထီၣ်တဘိၣ်တဘိၣ်တဘိၣ်လီၤဒီး ဟ့ၣ်ဝဲဒၣ် သူတို့ဒုက္ခရောက်တယ်, အခဲအံၤအဝဲသ့ၣ်ဘၣ်ဃ့ၢ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ယကွၢ်အလလၤ တၢ်တခါဒုး လီၤကမၢကမၣ်, ဒီးသးကဟ့ၣ်ပဒီမါဝၤခံဂၤအံၤတဲ ဝဲ စစ်ဘေးရှောင်တာမဟုတ်ဘူးလို့, ဝဲပတမ့ၢ်လၢ ပဃ့ၢ်တၢ်ဒုးဘၣ်မ့ၢ်နီၤ, ဘၣ်မနုၤလဲၣ်, မ့ၢ်ဒ်မ့ၢ်န့ၣ် ဘၣ်ဆၣ်သနာ်က့ ယကွၢ်အီၤ အဝဲဆါအီၣ်လီၤထံမိၢ်တိၢ်သးလီၤ. ယဟံးယသါတတူၢ်ဘၣ်ကွၢ်. အလီၤဒီးယကွၢ် ယတဲအီၤ ယတဟံးဘၣ်, ဟံးဟ့ၣ်ဝဲထံပူ, ယတဲတလိၣ်ဘၣ်, ဟ့ၣ်လၢပှၤအဂၤ. အဃိဒီး ပကွၢ်က့ၤမ့ၢ်နီၤ, ပကွၢ်က့ၤန့ၣ် မ့မ့ၢ်လၢကလုာ်ဂၤန့ၣ် မ်အဝဲသ့ၣ်အသးန့ၣ် တၢ်ခံးခါန့ၣ် ကးဘၢတံၢ်ဃာ်အဃိ အသးမံကပီၤမး ပှၤကညီအိၣ်တ့ၢ်လၢလီၢ်ခံခဲလၢာ်. သရၣ်သးဒံတဲဒၣ် ပယီၤတဂၤန့ၣ်ဟဲ, ဟဲလၢသးအိၣ်လီၤ, ခီပညီန့ၣ် ဟဲဆါနၤဝဲ ဟဲမၤတၢ်မနုၤလဲၣ်တဲ, ဟဲလီၤဒီး ပှၤဆဲးလီၤဖိ, ဆဲးလီၤဖိလီၤဒီး ကတိၤသကိးဒံးလီၤ တဲသရၣ်ဧၢ သးလိၣ်ဘၣ်အိၣ်သွ့, ထဲအံၤ သးလိၣ်ဘၣ်အိၣ်သွ့ခံဖျၢၣ် အခဲအံၤ အရေးပေါ် ဘျီသရၣ်သးဒံအီၤတဲဒၣ် အခု မအားသေးဘူး, ဒီမှာ သွေးလိုတယ်ပေါ့နော်, သွေးလိုက်ရှာပေးရအောင်မယ်, ဟာ ဆရာ ဘာသွေးလို, ဘာသွေးလဲ, အိုသွေး, ဟာ ကျွန်တော်လည်း အိုသွေးပဲ, ကျွန်တော်ပေးရမလား, တဘီဃီနီၤ, အခီပညီန့ၣ် အဝဲတဲလီၤအသး အဲၣ်ဒိးမၤစၢၤဝဲ, မ့ၢ်ပှၤကညီ ပအိၣ်လံာ်စီဆှံကၠိအခါ ပှၤဟဲဃ့, ဟဲဃ့လီၤ, ယဘၣ်ယိၣ်ထဲကဘၣ်ဘၣ်ယလှဲ, ယကဟ့ၣ်ယသွံၣ်ယပျံၤ, မၤမၤလီၤ, အန့ၣ်တဘျီန့ၣ် ပှၤလၢအန့ၣ် ယၤဒိၣ်တဂၤဟဲအိၣ်ဖျဲၣ်အဖိန့ၣ်, ယလဲၤဟ့ၣ်ဘၣ်ယသွံၣ်ဖဲန့ၣ်တဘျီ, လၢခံတဘျီသ့ၣ်ခိၣ်တဂၤသးကကွဲးအသး, ယလဲၤအိၣ်ခိးဘၣ်တဘျီ, ယလဲၤအိၣ်ခိးလီၤဒီး ပဘၣ်အိၣ်ခိးသၢဂၤန့ၣ်, အဘျီဒီး ဟံးဝဲတၢ်သွံၣ်ခံဖျၢၣ်ဝံၤလီၤ, ယတၢ်ပူၤ, ယဟ့ၣ်ဖိယသွံၣ်တဘျီ, ဒီး မ့မ့ၢ်ပယီၤန့ၣ် တဒ်န့ၣ်, အဝဲသ့ၣ်အဲၣ်ဒိးမၤစၢၤဝဲဒၣ် ဒ်န့ၣ်စ့ၢ်နီၤ, အဃိဒီး မ့မ့ၢ်ဒ်န့ၣ်စ့ၢ်န့ၣ် ပှၤကညီန့ၣ် အိၣ်တ့ၢ်လၢလီၢ်ခံအီၤ အဃိဒီး တၢ်တိစၢၤမၤစၢၤတၢ်, တၢ်တိစၢၤမၤစၢၤတၢ် တၢ်မၤဂ့ၤတၢ်န့ၣ် ကျဲတိၤ, တၢ်ပာ်ထံလၢ ထံသပၢၤလၢ ကျဲကပၤ, ပယီၤန့ၣ် အဝဲန့ၣ်ဒ်မၤအဂ့ၤကတၢၢ်. အဃိဒီး လံာ်ဧ့ၤဘြံၤ 13:16 န့ၣ်တဲဒၣ်, ဘၣ်ဆၣ်ဒီးတၢ်မၤဂ့ၤတၢ်, ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသးလီၤ. တၢ်မၤဂ့ၤတၢ်, ဒီးတၢ်ဟ့ၣ်ညီတၢ်, ပမၤဂ့ၤတၢ်နာ်က့ တဘျီဘျီန့ၣ် တညီဘၣ်, ပမၤဂ့ၤတၢ်နာ်က့, ဒီးပဟ့ၣ်ညီတၢ်နာ်က့ဒီး တဘျီဘျီတညီဘၣ်. လၢပဟ့ၣ်ညီတၢ်ဒ်န့ၣ်အဃိဒီး မၤတၢ်လံၣ်အီၣ်လီအီၣ်ပှၤအဘျီတဖၣ်အဘျီ, လၢပဟ့ၣ်ညီတၢ်ဒ်ဘျီဒီး လီၤမၢ်ကွံာ်ဝဲဒၣ်အိၣ်ဝဲဒၣ် ပမၤဂ့ၤတၢ်နာ်က့န့ၣ် တဘျီဘျီဒီး ပဆိကမိၣ်လၢပမၤဂ့ၤတၢ်လီၤ. ဘၣ်ဆၣ်နာ်က့ကဲထီၣ်လၢ တၢ်ကီတၢ်ခဲ, တၢ်မၤအၢတၢ်. အဃိ ပသရၣ်သးဒ့ လၢညါ ဘီဘံၣ်ဒိၣ်ခ့စးဃါ, အဝဲဟဲလၢ မိၢ် က့ၤလီၤဒီး ဖဲန့ၣ်ပယီၤသုးခိၣ်ဧါတဲဒၣ်, နအိၣ်ဖဲလဲၣ်, နဟဲက့ၤဖဲလဲၣ်, နလဲၤပှ့ၤတၢ်မနုၤလဲၣ်. ဟါ, စံးဆ့အဘျီဒီး အဝဲတဲသးဟဲက့ၤလၢမိၢ်, သးအိၣ်ငပျီဒီဖဲအံၤလီၤ, သးမ့ၢ်ပှၤမၤတၢ်သးခုကစီၣ်တၢ်မၤ, ငပျီဒီအသရၣ်ဝဲ တၢ်အိၣ်ဖှိၣ်သရၣ်. ဟါ, နမ့ၢ်တၢ်အိၣ်ဖှိၣ်သရၣ်ဟါ, ကဲနမ့ၢ်တၢ်အိၣ်ဖှိၣ်သရၣ်န့ၣ် တၢ်လၢပှၤကညီန့ၣ် ပမၤဂ့ၤတၢ်ညီမ့ၢ် ပမၤအၢတၢ်ညီလဲၣ်. အဝဲတဲဒၣ်, ပမၤအၢတၢ်ညီ, သရၣ်သးဒ့အီၤတဲဒၣ်, လီၤတဲာ် ပမၤအၢတၢ်န့ၣ်ညီ, စဉ်းစားနော်ဆရာ, စဉ်းစားကြည့်, သေချာလား, ဟုတ်ကဲ့, ဟုတ်ကဲ့, သေချာတယ်. ကဲ မ့ၢ်သေချာန့ၣ် အဝဲထုးထီၣ်ကျိသရံး, ထုးထီၣ်ကျိသရံးအီၤဆဲးထီၣ်ခရးကထၢၣ်, ထံၣ်ဝဲပယီၤမုၣ် အန့ၣ် တီခးတီ သးကလဲၤဆါတၢ်လၢ အန့ၣ် တခီပှၤ, ကဲ, နမၤတၢ်အၢမ့ၢ်ညီန့ၣ်ညီ, ခးသံပယီၤမုၣ်ဧါ. ဟ့, ဒီးအဝဲဖုၣ်အသးတဲဒၣ်, အဆိလၢမလွယ်ဘူး, ပမၤတၢ်အၢနာ်က့န့ၣ် တညီဘၣ်. ဘျီဒီး အဝဲရှဲပၠးအီၤ, ပတအဲၣ်ဒိးမၤတၢ်အၢ, ဘၣ်ဆၣ် ပမၤတၢ်အၢနာ်က့န့ၣ် တညီဘၣ်. အခဲအံၤဖျိးခံဖုလၢန့ၣ် ဘၣ်မၤအၢအသး, ဘၣ်မၤသံပှၤ, ဘၣ်ဖီၣ်ပှၤ, အမံၤဟးဂီၤတၢ်ဟးဂီၤ, နဆိကမိၣ်ညီ တညီဘၣ်. ပှၤတဂၤလၢအမၤတၢ်ဂ့ၤနာ်က့န့ၣ် နမၤတၢ်ဂ့ၤအီၤတညီ, နမၤတၢ်ဂ့ၤနာ်က့န့ၣ် ပှၤထံၣ်နၤ နမၤတၢ်အၢ, ဒီးနကမၤတၢ်အၢနာ်က့န့ၣ် တညီ နမံၤကဟးဂီၤ, တၢ်ဟးဂီၤ. အဃိဒီး တၢ်အိၣ်မူ ပမၤတၢ်န့ၣ် တညီနီတခါ. အဃိဒီး လံာ်ဧ့ၤဘြံၤ 13:16 န့ၣ် တဲဒၣ် ဘၣ်ဆၣ်ဒီးတၢ်မၤဂ့ၤတၢ် ဒီးတၢ်ဟ့ၣ်ညီတၢ်န့ၣ် သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသး. ကစၢ်အကလုၢ်ကထါတတီၤအံၤ တတဲလၢ တၢ်မၤဒ်န့ၣ်, တၢ်ဟ့ၣ်ဒ်န့ၣ် တတဲဝဲဒ်န့ၣ်, တဲတၢ်လုၢ်ဒ်န့ၣ်တဖၣ်န့ၣ် ဘၣ်ယွၤအသး, ပာ်ဝဲဒၣ်ဒ် ပမၤဂ့ၤတၢ်, ပဟ့ၣ်ညီတၢ်န့ၣ် မ့ၢ်တၢ်လုၢ်တခါ, အဝဲအံၤ မ့ၢ်တၢ်ဘၣ်ယွၤအသးန့ၣ်. ကဲ လံာ်ယိၤဟၣ်အဆၢဒိၣ် 13 အဆၢဖိ 35, ပကအိးထီၣ်ဖး, ယိၤဟၣ် 13, 35. တဲပှၤတၢ်မနုၤလဲၣ်. လၢတၢ်အံၤ လၢသုအဲၣ်လိာ်ကွံလိာ်သုသးအဃိဒီး, ပှၤခဲလၢာ်ကသ့ၣ်ညါလၢ သုမ့ၢ်ယပျဲၢ်ယဘီၣ်လီၤ. ကဲ, အဝဲအံၤ တဆါစံးဒီး ပဝဲပှၤခရံာ်ဖိလီၤ. ဘၣ်ဆၣ်တမ့ၢ်အီၤခဲလၢာ်ဘၣ်န့ၣ် တနီၤမ့ၢ်နီၤ. ကဲ အခဲအံၤပမ့ၢ်ကွၢ်အံၤလၢနီၢ်ခိ, နီၢ်ခိအါ နကွၢ်လၢဖီခိၣ်, ဝဲ, ထဲအ့ၣ်လိာ်အသး ကတိၤလိာ်အသး ပှၤကညီကဒဲကဒဲနီၤ, အိၣ်အဖုတဖၣ်အဖု, လီၤမုၢ်လီၤဖး အ့ၣ်လိာ်ဆိးက့, ကဲနီၢ်သး နီၢ်သးတကပၤ, ဝဲ, အ့ၣ်လိာ်ဆိးက့လိာ်အသး, ဒုးလိာ်အသး, အါ, ဖုၣ်ထံၣ်ဖုၣ်ထီ, ကီၢ်ရၢန့ၣ်လီၤဖးက့ၤ, တၢ်အိၣ်ဖှိၣ်ရၢန့ၣ်လီၤဖးက့ၤ, အါ, အိၣ်ဝဲဒၣ်အကလုာ်ကလုာ်လီၤ. မုၢ်မဆါတနံၤ, အဒ်အံၤအဃိဒီး လံာ်စီဆှံတဲ လၢတၢ်အံၤလၢသုအဲၣ်လိာ်ကွံလိာ်သုသးအဃိဒီး ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. ဒီးပအိၣ်ဒီးတၢ်အ့ၣ်လိာ်ဆိးက့ တၢ်ဖုၣ်ထံၣ်ဖုၣ်ထီ တၢ်လီၤမုၢ်လီၤဖးဒ်အံၤလီၤ, ပှၤကသ့ၣ်ညါလၢၤ တၢ်တရၢအံၤ တမ့ၢ်ကစၢ်ခရံာ်အပျဲၢ်အဘီၣ်လၢ တၢ်အ့ၣ်လိာ်ဆိးက့လိာ်အသး, ဖုၣ်ထံၣ်ဖုၣ်ထီလိာ်အသး, အဃိဒီး ပတၢ်အိၣ်မူန့ၣ် ပမ့ၢ်သးအိၣ်မၤစၢၤတၢ်, ပမ့ၢ်သးအိၣ်မၤစၢၤတၢ်န့ၣ် အဝဲအံၤ ပမ့ၢ်အိၣ်ဒီးတၢ်အဲၣ်တၢ်ကွံ, ပမ့ၢ်သူၣ်အိၣ်သးအိၣ်မၤစၢၤတၢ်န့ၣ် ပမ့ၢ်အပျဲၢ်အဘီၣ်အနီၢ်အသံလီၤ. တၢ်အဲၣ်တၢ်ကွံ တၢ်တိစၢၤမၤစၢၤမ့ၢ်တအိၣ်ဒ်န့ၣ် ပမ့ၢ်ဒ်အပျဲၢ်ယိယိလီၤ, တမ့ၢ်ဒ်အပျဲၢ်အနီၢ်အသံဒံး, အပျဲၢ်, အဝဲအံၤလံာ်စီဆှံတဲဒၣ် ဒ်သိးသုကကဲထီၣ်ယပျဲၢ်ယဘီၣ်, ပျဲၢ်ဘီၣ်န့ၣ် မ့မ့ၢ်အခါတဲဒၣ်အပျဲၢ်အဘီၣ်အနီၢ်အသံ, သုမ့ၢ်ယပျဲၢ်ယဘီၣ်အနီၢ်အသံ, ကဲ, အကတၢၢ်တဘီလီၤ. ပှၤလၢအသးထီၣ်တၢ်သၣ်လၢအဂ့ၤန့ၣ် မ့ၢ်ပျဲၢ်ဘီၣ်အနီၢ်အသံလီၤ. ပှၤလၢအသးထီၣ်တၢ်သၣ်လၢအဂ့ၤန့ၣ် မ့ၢ်ပျဲၢ်ဘီၣ်အနီၢ်အသံလီၤ. ကဲ ပကအိးထီၣ်အ့းဖ့းစူးအဆၢဒိၣ် 5 အဆၢဖိ 7, အ့းဖ့းစူးအဆၢဒိၣ် 5 အဆၢဖိ 7 တုၤလၢ 12 နီၤ ပကဖးသကိးနီၤ. မၤသးဒ်န့ၣ်ဒီး သုတမၤဃုာ်ဒီးအီၤတဂ့ၤ. အဂ့ၢ်ဒ်အံၤ, လၢသီန့ၣ် သုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. အဂ့ၢ်ဒ်အံၤ, တၢ်ကပီၤအတၢ်သၣ်မ့ၢ်ကယဲၢ်တၢ်မၤဂ့ၤ, ဒီးတၢ်တီတၢ်လိၤ, ဒီးတၢ်မ့ၢ်တၢ်တီလီၤ. ဂုာ်ဃုသ့ၣ်ညါတၢ်လၢအဘၣ်ကစၢ်အသးတက့ၢ်. ဒီးသုတမၤဃုာ်ဒီးတၢ်ခံးအတၢ်မၤလၢအတၢ်သၣ်တအိၣ်ဘၣ်န့ၣ်တဂ့ၤ. အခိၣ်တလိာ်သိၣ်ဃီၣ်အီၤတက့ၢ်. အဝဲဖျါရှဲလီၤနီၤ, ဖျါရှဲလီၤ. မၤသးဒ်န့ၣ်ဒီး သုတမၤဃုာ်ဒီးအီၤတဂ့ၤ. အဂ့ၢ်ဒ်အံၤ, လၢသီသုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးတက့ၢ်. အဂ့ၢ်ဒ်အံၤ, တၢ်ကပီၤအတၢ်သၣ်မ့ၢ်ကယဲၢ်တၢ်မၤဂ့ၤ, ကယဲၢ်တၢ်ကပီၤအတၢ်သၣ်န့ၣ်, အဂ့ၢ်ဒ်တၢ်ကပီၤအတၢ်သၣ်မ့ၢ်ကယဲၢ်တၢ်မၤဂ့ၤ, ဒီးတၢ်တီတၢ်လိၤ, ဒီးတၢ်မ့ၢ်တၢ်တီန့ၣ်, အဝဲတၢ်တီတၢ်လိၤတၢ်မ့ၢ်တၢ်တီ, အဝဲန့ၣ်မ့ၢ်ဝဲဒၣ် တၢ်ကပီၤအတၢ်သး, အတၢ်သးလၢအဂ့ၤ, ဒီးဂုာ်ဃုသ့ၣ်ညါ တၢ်လၢအဘၣ်ကစၢ်အသးတက့ၢ်. ဒီးသုတမၤဃုာ်ဒီးတၢ်ခံးအတၢ်မၤလၢအတၢ်သးတအိၣ်ဘၣ်န့ၣ်တဂ့ၤ, အခိၣ်တလိာ်သိၣ်ဃီၣ်အီၤတက့ၢ်. အဃိတၢ်သး, ပဝဲပှၤခရံာ်ဖိန့ၣ် ပှၤကွၢ်ပှၤန့ၣ် ပဘၣ်လီၤဆီတဘျီ, ပဘၣ်လီၤဆီတဘျီ. ဘၣ်ဆၣ်သနာ်က့ဒီး ပတၢ်သးသ့ၣ်တဖၣ်အံၤန့ၣ် တၢ်တိစၢၤမၤစၢၤ တၢ်မၤဂ့ၤမၤစၢၤဒ်ပတၢ်သးခါန့ၣ် တဖျါဘၣ်. အဃိဒီး သရၣ်တဂၤဟီတရၣ်တဲဒၣ် ယုံကြည်သူတစ်ယောက် ဖြစ်လာပြီဆိုရင် ပေးတတ်ဖို့, နမ့မ့ၢ်ပှၤလၢအစူၢ်က့ၤနာ်က့ၤတဂၤ, နမ့မ့ၢ်ပှၤလၢအစူၢ်က့ၤနာ်က့ၤတဂၤန့ၣ် နကဘၣ်ဟ့ၣ်တၢ်, တဲဒၣ်, နဘၣ်ဟ့ၣ်တၢ်. တမ့ၢ်ပှၤစူၢ်က့ၤနာ်က့ၤလၢအဘၣ်ဟံးတၢ်ဘၣ်, နဘၣ်ဟ့ၣ်တၢ်. အဃိန့ၣ် တၢ်အကလုာ်ကလုာ်, တၢ်အကလုာ်ကလုာ်န့ၣ် နဘၣ်ဟ့ၣ်. ဒ်သိးကစၢ်အကလုၢ်ကထါနၤအံၤန့ၣ် နဟ့ၣ်ခီဟ့ၣ်နီၤကဘၣ်သ့မ့ၢ်နီၤ. အခဲအံၤပဝဲပှၤစူၢ်က့ၤနာ်က့ၤတၢ်ဖိန့ၣ် ပကဟ့ၣ်တၢ်အဂီၢ်န့ၣ် ပတၢ်မၤတအိၣ်န့ၣ်, ပတၢ်မၤတအိၣ်န့ၣ်, ကဲ နစ့မ့ၢ်အိၣ်မး နဟ့ၣ်ပှၤသ့လီၤ. နဃုသးမ့ၢ်အိၣ်မး နဟ့ၣ်ပှၤသ့လီၤ. နတၢ်မ့ၢ်အိၣ်, အခီပညီန့ၣ် လၢနအိၣ်န့ၣ် တၢ်မ့ၢ်အိၣ်မး နဟ့ၣ်ပှၤသ့လီၤ. ဘၣ်ဆၣ်သနာ်က့ဒီး ပဝဲပှၤခရံာ်ဖိန့ၣ် ပတၢ်တအိၣ်ဘၣ်. အခဲအံၤ ပတၢ်နီၢ်သး, အခီပညီန့ၣ် ပကတဲလၢနီၢ်သးတဖၣ်, နီၢ်သးန့ၣ် ပတၢ်ပာ်ဖှိၣ်ပာ်တံၢ်, တၢ်သူတၢ်သၣ် ကျိချံမျိာ်သၣ်တအိၣ်လၢပပူၤ. အဃိဒီး တုၤတၢ်ဟဲဒုးပှၤဒီး ပကခးအီၤပကျိသၣ်တအိၣ်, ပကခးအီၤပကျိသၣ်တအိၣ်လီၤဒီး ပှၤခးပှၤဒီး ပရှုံးလီၤ ပသံလီၤ. အဃိလၢယဟဲအိၣ်ကၠိဖဲတီအူဖဲအံၤအဆၢကတီၢ်န့ၣ် အဖံတဂၤ အဝဲ တၢ်ပိာ်မုၣ်ဖိ သရၣ်မုၣ်ဖိဟဲလၢအအိၣ်ခံဂၤ, ဟဲတဲအဖံ, ယသးဟဲအိၣ်သကိးနၤ, အဒ်နအိၣ်သကိး အိၣ်သကိးသ့လီၤန့ၣ်, အဖံဧၢဒဲး, အန့ၣ် ယအဲၣ်ဒိး အခီပညီ ဟဲဟ့ၣ်ခီဟ့ၣ်နီၤနၤ ကစၢ်အကလုၢ်ကထါ, အဖံတဲဒၣ်, ယဲယမ့ၣ်အူဒၢအသိပှဲၤလီၤ တလိၣ်, တလိၣ်, လဲၤလၢန့ၣ် လၢန့ၣ် ပှၤရၢန့ၣ်အမ့ၣ်အူဒၢအသိတအိၣ် လဲၤပျးဒၣ်လၢပယီၤ, လဲၤလၢန့ၣ် ပှၤရၢန့ၣ်အမ့ၣ်အူဒၢအသိတအိၣ် လဲၤ, ယဲယမ့ၣ်အူဒၢအသိပှဲၤ တလိၣ်နဟ့ၣ်ယၤ အဘျီအဝဲလဲၤလဲၤထီၣ်ဝဲဟံၣ်အသီတဖျၢၣ်, ထီၣ်သီဟံၣ်တဖျၢၣ် ဟံၣ်အသီတဖျၢၣ်လီၤတဲဒၣ်, အညါဧၢဒဲး, ယအဲၣ်ဒိးဟဲဟ့ၣ်ခီဟ့ၣ်နီၤနၤကစၢ်အကလုၢ်ကထါမး, ဒီးပှၤခရံာ်ဖိဧၢ, အညါတဂၤန့ၣ်သ့ၣ်ညါဆိပာ်စၢၤ, ပှၤရၢန့ၣ် ဟါလ့လူယၤအဖှဲး, အလီၤတဲဒၣ် ဟဲ, ယဲယအိၣ်ဆူၣ်အိၣ်ချ့လီၤ, ယတလိၣ်ကသံၣ်သရၣ်, လဲၤလၢန့ၣ် ပှၤလၢအလိၣ်ဘၣ်ကသံၣ်သရၣ် လဲၤလၢအအိၣ်, ဘျီသရၣ်မုၣ်ဖိခံဂၤစံၣ်လီၤလီၤတဲဒၣ် အ့ တနံၤညါအံၤပဟးန့ၣ် အဖံတဂၤဒီးအညါတဂၤဖျးလီၤဘၣ်ထဲသးခိၣ်ထံလီၤ. အခီပညီန့ၣ် တၢ်လၢယအဲၣ်ဒိးတဲန့ၣ် ပတၢ်အိၣ်မူ ပတၢ်စုကဝဲၤ ကျိချံကျိသၣ် ပတၢ်ကဘၣ်အိၣ်မးနီၤ, မ့ၢ်အိၣ်မး ပှၤမ့ၢ်တဲပှၤလီၤဒီး ပတဲအီၤ ပတဲဆၢအီၤဘၣ်, ပှၤမ့ၢ်ဃ့ပှၤလီၤ ပဟ့ၣ်အီၤသ့ဒ်န့ၣ်စ့ၢ်နီၤ. အခဲအံၤ ပယီၤမ့ၢ်တဲဒၣ် အိ ဘုရားအတူတူပါ, အယူအဆ သာကွဲတာ, ဟုတ်တယ်, ဘုရားအတူတူ, အတူတူပဲ, ပဖျါလီၤပခိၣ်ဒီး ပတဲတၢ်ဂၤမးတဘၣ်န့ၣ်, အဃိဒီးဒ်သိးပတၢ်ကအိၣ်အဂီၢ်မးနီၤ, ပကအိၣ်အဂီၢ်န့ၣ် ပဘၣ်ပာ်ဖှိၣ်ပာ်တံၢ် ဒီးပဘၣ်တဲတၢ်. ကဲ လံာ်ယိၤဟၣ်အဆၢဒိၣ် 15 အဆၢဖိ 8, လံာ်ယိၤဟၣ်အဆၢဒိၣ် 15 အဆၢဖိ 8 တဲဒၣ် လၢသုသးထီၣ်အါမးအဃိန့ၣ်, ယပၢ်အလၤကပီၤကအိၣ်ဖျါထီၣ်, ဒီးသုကကဲထီၣ်ယပျဲၢ်ယဘီၣ်လီၤ. အဃိဒီး တၢ်သးဝဲန့ၣ်အီၤန့ၣ် ကလၤတံ အဆၢဒိၣ် 5, 22 ပရူးဘၣ်လီၤန့ၣ်လီၤ. ကဲပကရူးစၢ်, မ့မ့ၢ်သးတၢ်သးန့ၣ် မ့ၢ်တၢ်အဲၣ်တၢ်ကွံ, တၢ်သူၣ်ခုသးခု, တၢ်ဃူတၢ်ဖိး, တၢ်ဝံသးစူၤ, တၢ်သူၣ်စူၤသးစူၤ, တၢ်မၤဂ့ၤတၢ်, တၢ်စူၢ်တၢ်နာ်, တၢ်ဆီလီၤသး, တၢ်ကိးသူၣ်ကိးသးသ့ၣ်တဖၣ်န့ၣ်လီၤ. အဝဲအံၤသးအတၢ်သးခွံဖျၢၣ်, တၢ်သးလၢပကဘၣ်အိၣ်ထီၣ်လၢ ကဘၣ်သးထီၣ်လၢပပူၤနီၤ, သးအတၢ်သး, တၢ်အဲၣ်တၢ်ကွံ, အခဲအံၤ ပဝဲတၢ်အဲၣ်တၢ်ကွံစှၤလီၤ. တၢ်အဲၣ်တၢ်ကွံစှၤအဃိန့ၣ် ပပှၤကညီန့ၣ် ပလီၤမုၢ်လီၤဖးလီၤပသး အဖုတပၤအဖု, တၢ်အဲၣ်တၢ်ကွံစှၤအဃိဒီးလၢနီၢ်သးနာ်က့လီၤဖးလီၤ. ပလဲၤပအိၣ်လၢခိရှဲး, ဖဲန့ၣ်ဘီဒီး အန့ၣ်တဖု, ဟးသံတဖု, ဟဲ လီၤအၢသံတဖုတဲလီၤ, ပှၤလၢခိရှဲးပာ်တ့ၢ်သးလံ, အနီၢ်နီၢ်တပာ်တ့ၢ်ဧါ, ပအိၣ်ဖှိၣ်ပဆၢတဲာ်တၢ်ဂ့ၢ်တခါန့ၣ် ပတဲအီၤ 3 နံၣ်အတီၢ်ပူၤ တဲမး ကိးမုၢ်တြီၤ, ကိးမုၢ်တြီၤတခါန့ၣ်, တၢ်သ့ၣ်တဖၣ်အံၤ တမ့ၢ်တၢ်နီတမံၤဘၣ်, ဘၣ်ဆၣ်သနာ်က့ လၢတၢ်ဝံသးစူၤတၢ်ဆီၣ်လီၤပသး, တၢ်အဲၣ်တၢ်ကွံတအိၣ်, တၢ်ထိၣ်ဃူထိၣ်ဖိးလိာ်သးတအိၣ်ဘျီဒီး တၢ်လီၤမုၢ်လီၤဖးအိၣ်ထီၣ်ဝဲ, တၢ်သဘံၣ်ဘုၣ်အိၣ်ထီၣ်ဝဲ, အဃိဒီးအဝဲအံၤ လၢနာ်က့န့ၣ် ပဘၣ်ပာ်သူၣ်ပာ်သးလီၤ. အဃိဒီးပတၢ်အိၣ်မူ ပအိၣ်မူမုၢ်မဆါတနံၤ ဒ်သိးပကကဲထီၣ်အပျဲၢ်, ပျဲၢ်ဘီၣ်အနီၢ်အသံၣ်, ပျဲၢ်ဘီၣ်အနီၢ်အသံၣ်န့ၣ် လိၣ်ဖးဒိၣ်ညါလီၤ. ကဲလံာ်လူၤကၣ်အဆၢဒိၣ် 3 အဆၢဖိ 7, 8 န့ၣ် တဲတၢ်မနုၤလဲၣ်. လံာ်လူၤကၣ်အဆၢဒိၣ် 3 အဆၢဖိ 7, 8, တၢ်ပမၤလိကစၢ်ကလုၢ်ကထါစ့ၢ်ကီး ပဘၣ်ဖးလီၤနီၤ. ပမ့ၢ်တဖးပက့ၤလၢဟံၣ်ဘျီ ပအိးထီၣ်တချုးဧါ. 3, 7, 8 ဖဲန့ၣ်, မၤသးဒ်န့ၣ်ဒီး မၤသးဒ်န့ၣ်ဒီး တၢ်သးကြၢးဒီးတၢ်ပီၢ်ယၢ်လီၤက့ၤအသးန့ၣ် သးထီၣ်တက့ၢ်. အဝဲန့ၣ်လီၤ. တၢ်ပီၢ်ယၢ်လီၤက့ၤပသးအတၢ်သး, အခဲအံၤ မ့ၢ်တၢ်ပီၢ်ယၢ်လီၤသးတအိၣ်န့ၣ်, တၢ်ပီၢ်ယၢ်လီၤသးတအိၣ်အဃိဒီး ပတသးထီၣ်, တၢ်ပီၢ်ယၢ်လီၤသး အတၢ်သးဝဲန့ၣ် ပတသးထီၣ်လီၤဒီး, အဃိဒီးကစၢ်ခရံာ်ကိးဝဲဒၣ်ပှၤတဖုအံၤန့ၣ်လၢ ဂုာ်ပှ့ၤ, ဂုာ်ပှ့ၤသ့ၣ်ဧၢ, ဘၣ်ဒိမနုၤယၤနီၤ, ဘၣ်ဆၣ်သနာ်က့ အဝဲအံၤ ခီပညီန့ၣ် အဲၣ်ဒိးတဲဒၣ်လၢ ပဝဲကိးနီၢ်ဂၤဒဲးမ့ၢ်နီၤ, ပဝဲကိးနီၢ်ဂၤဒဲး ပကဘၣ်မ့ၢ် ပျဲၢ်ဘီၣ်ဒ်လဲၣ်တဖၣ်လဲၣ်, ပဘၣ်မ့ၢ်ပျဲၢ်ဘီၣ်အနီၢ်အသံၣ်န့ၣ်, ဒီးပှၤလၢအအိၣ်ဒီးတၢ်နာ်ဂၢၢ်ကျၢၤ, တၢ်စူၢ်တၢ်နာ်ဂၢၢ်ကျၢၤ, တကဒံကဒါဘၣ်, ဂၢၢ်ဂၢၢ်ကျၢၤကျၢၤလၢယွၤတဂၤဃီအမဲာ်ညါန့ၣ် အဝဲမ့ၢ်ပျဲၢ်ဘီၣ်အနီၢ်သံၣ်လီၤ. ပှၤလၢအတီဒီးယွၤ လဲၤတၢ်ဒီးယွၤ တုၤလၢအတၢ်အိၣ်မူတစု, အတၢ်အိၣ်မူကတၢၢ်တစု, တကဒံကဒါဘၣ်, အဝဲန့ၣ်မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. ဒီးပှၤလၢအတိၢ်န့ၢ်ကစၢ်ယွၤအတၢ်မၤလိာ်သ့ၣ်တဖၣ် တိၢ်န့ၢ်လၢအသးကံၢ်ပူၤ လီၤတံၢ်လီၤဆဲး တုၤလၢတၢ်လၢတၢ်ပှဲၤန့ၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. ဒီးပှၤလၢအသးအိၣ်တိစၢၤမၤစၢၤ တၢ်သ့ၣ်တဖၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. ဒီးပှၤလၢအသးထီၣ်တၢ်သးလၢအဂ့ၤသ့ၣ်တဖၣ်န့ၣ် မ့ၢ်ပျဲၢ်ဘီၣ်အနီၢ်အသံၣ်လီၤ. တဘျီန့ၣ် တၢ်ကတိၤလၢခံယအဲၣ်ဒိးတဲ, တဘျီန့ၣ် ပှၤဒီမိၢ်ခံဂၤ, ပှၤဒီတၢ်အဲၣ်တီ, ပှၤဒီတၢ်အဲၣ်တီခံဂၤန့ၣ် အါလၢ်လၢ် ပိာ်ခွါန့ၣ်တဲသးအဲၣ်မးသးအဲၣ်လီၤ. နၤန့ၣ်ဒ်လဲၣ်ဒ်လဲၣ်အီၤကွၢ်, ဘၣ်လဲၤဘ့နၤဖီ ဆၣ်လၢမူခိၣ်နၤန့ၣ် သးကလဲၤဘ့လီၤ. သးအဲၣ်နၤထဲန့ၣ်, အဝဲတဲဒၣ်, သးမ့ၢ်ဘၣ်ပိာ်ခီနၤ, ပိာ်လဲၣ်နာ်က့ သးကပိာ်ခီလီၤ. သးအဲၣ်နၤထဲန့ၣ်ညါ. ဒီးမၤဒ်န့ၣ်ဘျီ တချုးဖျီအသးန့ၣ် တၢ်ပိာ်မုၣ်တဂၤန့ၣ် တဲဒၣ် ကဲပလဲၤဟးလၢဆီၣ်ပူၤ, လဲၤဟးလၢဆီၣ်ပူၤ, လဲၤအါဆီၣ်ဝံၤလီၤဒီး တၢ်သူတဒုလူၤအီၤန့ၣ်, လူၤဘျီဒီးတၢ်ပိာ်ခွါအထီၣ်လၢသ့ၣ်ခံ, တၢ်ပိာ်မုၣ်အထီၣ်သ့ၣ်ခံတပၤအီၤဒီး အိၣ်တ့ၢ်လၢတၢ်ဖီလာ်လီၤ သ့ၣ်ညါဝဲမး တၢ်ပိာ်မုၣ် နၢ်ဟူပဝဲပှၤသးပှၢ်တဲဒၣ် တၢ်သူမ့ၢ်လူၤဘၣ်ဘၣ် မံအီကုၢ်လၢ်လံ မံဝဲဘျီဒီးကိးအုး, ကိးအုးဘျီဒီး တၢ်သူဒုအနၢဝဲစးလၢအခီၣ်, နၢဝဲတဆီဆီ တၢ်သီၣ်ဆူကနၣ်ဘျီဒီး အဝဲ တၢ်ကိးအုးယံာ်ယံာ် ကိးအုးတကဲဘျီသါထီၣ်ဘၣ်ဝဲမး, သါထီၣ်ဘျီ တၢ်သူဒုကနၣ်ထံဝဲ တုၤလၢ ထးခိၣ်အနၢ်ဖဲအံၤဘျီဒီး ကနၣ်ထံဝဲတတီၤဖိ အဝဲကိးအုးကိးအုးကိးအုး တတီၤဘျီဒီး တၢ်သူဒုန့ၣ် တနၢ်ဟူတၢ်နီတမံၤဘၣ် ဆိကမိၣ်ဝဲအတၢ်သံ, ပှၤကညီမ့ၢ်သံန့ၣ် အဝဲတမၤနီတမံၤ, ဒီးတၢ်သူန့ၣ်ဟး, ဟးဘျီဒီး အဝဲအီၤန့ၣ်အိၣ်လၢတၢ်ဖီခိၣ် ကွၢ်လီၤဝဲန့ၣ်, တၢ်သူဒုကနၣ်ထံတၢ်လၢ ယတၢ်အဲၣ်တီတဂၤအနၢ်တကးထံဖဲန့ၣ် မ့ၢ်တဲတၢ်မနုၤလဲၣ်. အဘျီဒီး တုၤတၢ်သူဒုဟးဘျီ အဝဲက့ၤစံၣ်လီၤတဲ, သးလါ အဲၣ်ဒိးဧၢ, သးဘိဧၢ, ဒီးမုၢ်ခၢၣ်အုန့ၣ် တၢ်သူဒုန့ၣ် ဟဲနၢနၢနၤဘျီတုၤလၢ အခီပညီလၢနနၢ်အခီၣ်ထံးဖဲန့ၣ်န့ၣ် တဲနၤတၢ်မနုၤလဲၣ်. အီ တဲယၤဒီး ပှၤလၢ အတဲအိၣ်လီၤအတဲတၢ် တတီဒီးအတၢ်အၢၣ်လီၤန့ၣ် လဲၤတက့ၤလီၤစိၤ တဘၣ်အိၣ်ဃုာ်ဒီးအီၤတဂ့ၤ. ကဒံမတံၣ်သူဧါ, တသဲလိာ်မပာ်န့ၣ်, ဘျီတၢ်ပိာ်မုၣ်ဟဲက့ၤ, တၢ်အဝဲအိၣ်လီၤတဲနၢ်စိၤတၢ်လီၤန့ၣ်, အါ သးမ့ၢ်အဲၣ်ဘၣ်နၤန့ၣ် သးအဲၣ်နၤထဲလဲၣ်ထဲလဲၣ် နမ့ၢ်မၢသးလဲၤဘ့, ဆၣ်လၢမူခိၣ်နၤသးကလဲၤဘ့, နမၢသးဘၣ်ခီပီၣ်လဲၣ်ဂီၤန့ၣ် သးကခီဒ် အကတိၤနၢ်စိၤတုၤတၢ်သူဟဲလီၤအဝဲဃ့ၢ်, ပာ်တ့ၢ်တၢ်ပိာ်မုၣ်တဂၤ. အဃိဒီး တၢ်လၢယအဲၣ်ဒိးတဲန့ၣ် တၢ်အဲၣ်အနီၢ်အသ့ၣ်စ့ၢ်ကီး ပဘၣ်ခွဲးအီၤမ့ၢ်ဘၣ်. အဃိဒီးအခဲအံၤ ကစၢ်ခရံာ်အဲၣ်ဒိးတဲဒၣ်လၢ ပျဲၢ်ဘီၣ်အနီၢ်အသ့ၣ်, ပျဲၢ်ဘီၣ်အနီၢ်အသ့ၣ်န့ၣ် မ့ၢ်ပှၤဒ်လဲၣ်သ့ၣ်တဖၣ်လဲၣ်န့ၣ် တဟါညါအံၤ ပမၤလိတၢ်ဂ့ၢ်ဖိယဲၢ်ဘီန့ၣ်လီၤ. ကဲ ပအဲၣ်ဒိးသံကွၢ်အါထီၣ်တၢ်အိၣ်ဧါ, ပအဲၣ်ဒိးမၤပှဲၤအါထီၣ်တၢ်အိၣ်ဧါ. 4 နၣ်ရံၣ်, 5 နၣ်ရံၣ်, 5 နၣ်ရံၣ် 10 မံးနံး, ကဲ ပအဲၣ်ဒိးသံကွၢ်အါထီၣ်တၢ်, တၢ်လၢအတရှဲ, ရှဲကွၢ် တလိၣ်လၢၤဘၣ်နီၤ, ရှဲလီၤ, ရှဲဖး, ကဲမံရှဲဖးန့ၣ် ဖးလီၤလၢ ဖိမုၣ်သရၣ်မုၣ်အစုပူၤ.